ဝါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မၤကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါနၢၤဒုၣ်နၢၤဒါကိးဒံကိးဂၤဒဲးန့ၣ်တက့ၢ်. တနံၤညါအံၤ Rain Gold ကတဲဒုးဒိကနၣ်ယုာ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ တၢ်တဲဖိလၢအသီတယုၢ်ကဒီးန့ၣ်လီၤ. တၢ်တဲဖိတယုၢ်အံၤန့ၣ် အခိၣ်တီမ့ၢ်ဝဲဒၣ် ပိာ်မုၣ်တဂၤလၢ အဒီၣ်တိာ်ပိာ်ခွါအတၢ်ဖိတၢ်လံၤဒီး ကၣ်အီၣ်ဒီးမ့ၣ်အူ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. လၢမုၢ်နၤခီအဆၢကတီၢ် ဘၣ်လၢတၢ်စူၤအခါ, ဒီးမူခိၣ်စူၤတဖှံၣ်လီၤဒီး စူၤလီၤဝဲဒၣ်လၢ ကါအမဲာ်ကလၤအမဲာ်ညါလိၤ တတိၢ်ဘၣ်တတိၢ်, တတိၢ်ဘၣ်တတိၢ်န့ၣ်လီၤ. လၢတၢ်အီၣ်စၢ်လၢအမံၤဒိၣ် လၢဘါတဖျၢၣ်အပူၤန့ၣ် ပှၤဝဲဒၣ်ပှၤဂဲၤကလံၣ်ပၢ်ပဝ့ၤ ပှၤအိၣ်ပှၤအီတၢ် ပှၤတရုၤခိၣ်တရုၤနၢ် ပှၤဟူးပှၤဂဲၤ, ဘၣ်ဆၣ်သနာ်က့သ့ၣ်န့ၣ် မ့မ့ၢ်ပိာ်မုၣ်တဂၤအံၤဟီဒ်န့ၣ် အဆ့ၣ်နီၤလၢတၢ်ကနၢၣ်တတီၤဒီး ဆ့ၣ်နီၤအိၣ်ဃိကဒိဒီး ဟးကွၢ်တၢ်လၢအံၤလၢန့ၣ်န့ၣ်လီၤ. ပိာ်မုၣ်ဖိတဂၤအံၤအမံၤလၢမ့ၤကဘၣ်. ပိာ်မုၣ်အမံၤလၢမ့ၤကဘၣ်တဂၤအံၤန့ၣ် အဒိၣ်ပိာ်မုၣ်န့ၣ် တုၤဒၣ်လဲာ်လၢပိာ်ခွါအါဒံအါဂၤ ပိာ်ခွါကိးဂၤဒဲးဃၣ်ဃၣ်န့ၣ် မ့ၢ်ထံၣ်ထီၣ်အတၢ်ဃံတၢ်လၤန့ၣ် အါတက့ၢ်ပိာ်ခွါသ့ၣ်တဖၣ် ဘၣ်ကွၢ်အီပီအီရီၤန့ၣ်လီၤ. အပျုၤလၢအဂီၤသ့ၣ်တဖၣ်အံၤ ခိၣ်သၣ်ဂံၢ်ဆူၣ်သူရုၢ်လၢအလီၤတုၤလၢအဖံဘၣ်ခိၣ်သ့ၣ်တဖၣ် မ့ၢ်ဝံၤဘျီဒ်န့ၣ် ကဒံးဘၣ်အလွဲၢ်အသူလၢအသီၣ်ဃာ်ဝဲဒၣ်အံၤန့ၣ် အညၣ်အိၣ်ဘူးဆဲရဲကိာ်ဖိဒီး မ့ၤကဘၣ်တဂၤ အက့ၢ်အဂီၤသ့ၣ်တဖၣ်အံၤ ဖျါထီၣ်ဝဲဒၣ်လၢ ဆ့ကၤဖးထီ ဆ့ကၤဂၤဝီၤ ကဒံးဘၣ်အညၣ်ဘူးဆဲရဲသ့ၣ်တဖၣ်အံၤအဖီလာ် ခဲလၢာ်ခဲဆ့န့ၣ်လီၤ. ဘၣ်ဆၣ်သနာ်က့တဲဝဲဒၣ် မ့ၤကဘၣ် အတၢ်ကွၢ်န့ၣ်န့ၣ် အတၢ်ကွၢ်န့ၣ် ဖျါခုၣ်ယုၢ်ဒီး ဖျါဂၢၢ်ဂၢၢ်ဖိန့ၣ်လီၤ. မ့ၤကဘၣ် ဖီၣ်ထီၣ်ဝဲခွးဘျီဒုန့ၣ် မၤဟိးထီၣ်ဝဲခွးဒီး တရုၤဟိးထီၣ်ဝဲအထံသ့ၣ်တဖၣ်အံၤဘျီဒုန့ၣ် မ့ၤကဘၣ်တဂၤ ဟးဃုကွၢ်တၢ်လၢအံၤလၢန့ၣ်န့ၣ်လီၤ. မ့ၤကဘၣ်အတၢ်တရုၤထီၣ်ဝဲခွး ဒီးအဟးဃုကွၢ်တၢ်အံၤန့ၣ် လီၤဂာ်ဒ်သိးဒီး ခ့ယုၢ်တဒု ဟးကစီၤအီၣ်တၢ်ဖိတၢ်လံၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပှၤပိာ်ခွါတဂၤ ဟဲနုာ်လီၤလၢအအိၣ်ဒီး ဟဲဂဲၤဆၢထၢၣ်လၢအမဲာ်ညါဘျီဒုန့ၣ် တဂၤလီၤဧါ. ဒ်သိးဒီး မ့ၤကဘၣ်ဆိကမိၣ်ပာ်ဝဲဒၣ် တီၢ်ပာ်ဝဲဒၣ်အသိးန့ၣ် လီၢ်ခံကတၢၢ်ဘျီဒုန့ၣ် ပိာ်ခွါတဂၤ ဟဲတုၤဃီၤလၢအမဲာ်ညါလံ. မ့ၤကဘၣ်န့ၣ် တယာ်ကွၢ်ပိာ်ခွါတဂၤအတၢ်အိၣ်သးဒီး ကွၢ်ဝဲဒၣ်ပိာ်ခွါတဂၤအတၢ်ကူတၢ်သိးတၢ်အိၣ်ထီၣ်အိၣ်လီၤန့ၣ်န့ၣ် ကဘၣ်မ့ၢ်ပှၤကျိၣ်အိၣ်စ့အိၣ်ဘျီဒုန့ၣ် ကဘၣ်မ့ၢ်ပှၤတဂၤလၢအမုာ်ပိာ်မုၣ် ဘံဘူကၠီၤသၢဒီးပိာ်မုၣ်ယါဒီး လၢပိာ်ခွါတဂၤအံၤအစုဒဲးအစုဖျီၣ်ပသံးအလိၤန့ၣ်န့ၣ် အဖျီၣ်ဃာ်ဝဲဒၣ်ဒီးတၢ်ဖျီပသံးလံ. ဘၣ်ဆၣ်သနာ်က့ မ့မ့ၢ်ပိာ်ခွါတဂၤအံၤအမဲာ်ချံတၢ်ကွၢ်ဟီဒုန့ၣ် တဲဝဲဒၣ် လိၤဃီၤဝဲဒၣ်လၢ မ့ၤကဘၣ်အသးနါပှၢ်အလိၤန့ၣ်လီၤ. တုၤလၢအဟဲနုာ်လီၤစၢ်မ့ၤကဘၣ်ထဲတဂၤလီၤဧါဘျီဒုန့ၣ် မ့ၤကဘၣ်န့ၣ် ပာ်လီၤက့ၤဝဲဒၣ်အဝဲခွး ကယီကယီဒီး နံၤကမှံထီၣ်လၢအပျုၤအနၢၣ်ထံးတစဲးဖိန့ၣ်လီၤ. မ့ၢ် ယၤတဂၤလီၤ. နၤမး နသကိးတပာ်ယၤ. ဖဲမုၢ်ကၢန့ၣ် ယသကိးပာ်, ဘၣ်ဆၣ်သနာ်က့ ယသကိးသ့ၣ်တဖၣ်န့ၣ် အခါအံၤ ယသးတအိၣ်လၢၤဘၣ်. ဘၣ်မနုၤဃိလဲၣ်န့ၣ် ပိာ်မုၣ်ဖိလၢအဒိၣ်တၢ်ဂ့ၤတဘၢဘၢအံၤတဂၤ ဘၣ်အိၣ်သယုၢ်သညိအထံၣ်ကၠၣ်ကၠၣ်အံၤဘျီဒုန့ၣ် ယကွၢ်တလီၤဘၣ်မး, ယကွၢ်ယသးတတိၤဘၣ်မး. ယၤန့ၣ် ယမံၤလၢကၠီၤစွၤလီၤ. ပိာ်ခွါဖိအမံၤလၢကၠီၤစွၤတဂၤအံၤန့ၣ် မ့ၢ်စဲးလီၤအမံၤ တဲပၠးလီၤအမံၤဝံၤဘျီဒုဒီး နုာ်လီၤဆ့ၣ်နီၤဝဲဒၣ်လၢ မ့ၢ်ကဘၣ်အမဲာ်ညါခးဆ့ၣ်နီၤတဖျၢၣ်အလိၤန့ၣ်လီၤ. မ့ၢ်ကဘၣ်ကွၢ်ထံကွၢ်ဆး ကၠီၤစွၤအတၢ်အိၣ်သးန့ၣ်လီၤ. ပှၤဝဲအံၤန့ၣ် အနီၢ်ဖးဒိၣ်ဖးထီ အညၣ်ဝါဝါ အမ့ၢ်တဲထီၣ်တဲလီၤတၢ်န့ၣ်န့ၣ် ပှဲၤဝဲဒၣ်ဒီးတၢ်နာ်န့ၢ်လိာ်သး လီၤတံၢ်လံ. ပှၤပိာ်ခွါကကါအံၤတဂၤဒု လၢအဂီၢ်န့ၣ် လၢမ့ၢ်ကဘၣ်အဂီၢ်န့ၣ်န့ၣ် တနၤညါအံၤဒု ကဲထီၣ်မုၢ်နၤခီတၢ်အီၣ်လံယၤဒီးနီၤ. ယၤန့ၣ် ယမံၤလၢမ့ၢ်ကဘၣ်လီၤ. ကၠီစွၤဧၢ, နၤန့ၣ်နသးဖးဂ့ၤညါနီၤ. ဘၣ်ဆၣ်သနာ်က့သ့ၣ်န့ၣ် နဘၣ်ပလီၢ်သးတခါ, တၢ်လၢဖီန့ၣ်အဂ့ၤဘၣ်ဆၣ်သနာ်က့န့ၣ် ဖီတနီၤနီၤန့ၣ် အိၣ်ဒီးအစုၣ်က့ၤ, ကၠီစွၤဧၢ. မ့ၢ်ကဘၣ်တဲထီၣ်တဲလီၤတၢ်န့ၣ်န့ၣ် အကလုၢ်သ့ၣ်တဖၣ်အံၤ ပှဲၤဝဲဒၣ်ဒီးတၢ်ထုးန့ၢ်သူၣ်ထုးန့ၢ်သးအဃိသတးဒီး ကၠီစွၤတဂၤ ပလၢၢ်ဘၣ်ဝဲဒၣ်လၢအဘ့ၣ်ကဆၣ်ထီၣ်တထံၣ်ဃီန့ၣ်လီၤ. ကၠီစွၤန့ၣ် နံၤထီၣ်လၢတၢ်တပာ်လုၢ်ပာ်ပှ့ၤတၢ်ဘၣ်ပူၤမးနီၤ, ခီပညီန့ၣ် ကၢ်သိးတခဲဘၣ်ယါဒီးနီၤ. အၢယၤဒီး မ့ၢ်ကပၠးဧၢ, ယၤန့ၣ်ယၤ ယမ့ၢ်ပိာ်ခွါတဂၤလၢ ယမ့ၢ်ပှၤတဂၤလၢ ဖီဖိတဖီန့ၣ် အမ့ၢ်ဂ့ၤန့ၣ်ဘၣ်လီၤ. အစုၣ်မ့ၢ်အိၣ်ထဲလဲၣ်ထဲလဲၣ်နၤအံၤသ့ၣ်န့ၣ် ယတခဲဘၣ်. မ့ၢ်ကဘၣ်, အစုၣ်မ့ၢ်အိၣ်နၤအံၤသ့ၣ်န့ၣ် ယအဲၣ်ဒိးစမ်းကွၢ်နီတထံၣ်ဧါ. ကၠီစွၤ ဒဲထီၣ်စုခံထံၣ်ဒီး ကိးဝဲဒၣ် waiter န့ၣ်လီၤ. မ့ၢ်ဘျီဒုန့ၣ် မၢလီၤဝဲဒၣ် wine အပှ့ၤဒိၣ်ကတၢၢ်ဒီးအဝံၣ်ကတၢၢ်တကိးန့ၣ်လီၤ. အဝဲသ့ၣ်ခံဂၤတဲသကိးတၢ်တခီခီဒီး ဒ်ယံာ်ထီၣ်ဒီး ဒ်သ့ၣ်ညါအါထီၣ်လိာ်သးနီၤ, ဒ်ယံာ်ထီၣ်ဒီး ဒ်လီၤဒုးထီၣ်န့ၣ်လီၤ. မ့မ့ၢ်လၢမ့ၢ်ကဘၣ်န့ၣ် အဟးတဲပၠးကြီအဂ့ၢ်အကျိၤယါဒီးနီၤ, ခီပညီန့ၣ် ဟးတဲတရံးတရိးဝဲဒၣ်အဂ့ၢ်အကျိၤန့ၣ် ခီပညီန့ၣ် မ့ၢ်ကဘၣ်န့ၣ် တဲပၠးလီၤအဂ့ၢ်အကျိၤလၢ ယၤန့ၣ် မ့ၢ်ဘၣ်ဆၢဒီးတၢ်အီၣ်တၢ်အီန့ၣ် ယဝါသနာအိၣ်ယၤဒီးနီၤ. ခီပညီန့ၣ် အလီၤဆီတထံၣ်ဒံးဟီဒုန့ၣ် ယဝါသနာအိၣ်ဒိၣ်ကတၢၢ်တခါဟီဒုန့ၣ် ယကစၢ်မ့ၢ်ဖီဒီး ယကစၢ်စု, ယကစၢ်မ့ၢ်တ့အီၣ်တ့အီဒီး ယကစၢ်စုမး, ယအီၣ်ဝံၣ်ဒိၣ်ယၤဒီးနီၤ. ခီပညီန့ၣ် ယဝါသနာအိၣ်ဒိၣ်ယၤဒီး ဘၣ်ဃးလၢတၢ်ဖီအီၣ်တ့အီၣ်တၢ်အီၣ်တၢ်အီတကပၤန့ၣ် မ့မ့ၢ်လၢကၠီစွၤဟီဒုန့ၣ် ကနၣ်လၢတၢ်သူၣ်စဲသးစဲပူၤယၤဒီးနီၤ. ကၠီကၠီစွၤ, ယၤန့ၣ်ယၤ ယကၠဲးတၢ်ကၢ်အီၣ်တၢ်တပှၢ်လီၤ. ယကၠဲးဒိၣ်ကတၢၢ်န့ၣ်န့ၣ် တၢ်ညၣ်သံကစဲးမးနီၤ, တၢ်ဖံးတၢ်ညၣ်သံကစဲးန့ၣ် မ့ၢ်လီၤဒုန့ၣ် တိၢ်ထီၣ်ဒီးမွဲၣ်သၣ်သံသိ ဒီးပသၢဝါ ဒီးတၢ်နၢမူနၢဆှီ, မ့ၢ်လီၤဒုန့ၣ် ဘ့ၣ်လီၤပၠးဒီးပနီၣ်ကျ့သၣ်လီၤဒုန့ၣ် နထီၣ်အီၣ်ပၠးဝဲဒီး တၢ်ညၣ်ကၢ်နီတထံၣ်မး ကၠီကၠီစွၤဧၢ, ဝံညါန့ၣ် တဲလၢာ်တဂ့ၤလီၤ. မ့ၢ်ကဘၣ်အတဲပၠးတၢ်အံၤန့ၣ် တလီၤဂာ်ကၢ်သိးဒီး အတဲပၠးတၢ်အီၣ်တၢ်အီအဂ့ၢ်ယိယိဘၣ်နီၤ. ဖဲလၢ မ့ၢ်ကဘၣ်တဲပၠးတၢ်အီၣ်တၢ်အီအဂ့ၢ်ဆၢကတီၢ်ခါန့ၣ် မ့ၢ်ကဘၣ်အမဲာ်ချံတၢ်ကွၢ်သ့ၣ်တဖၣ်န့ၣ်န့ၣ် တုၤဃီၤဝဲဒၣ်ဒီးလိၤဃီၤဝဲဒၣ်လၢ ကၠီစွၤအယီၢ်ဒ့အဖီလာ်တကုာ်န့ၣ်, အယီၢ်ဒ့အဖီလာ်တကပၤဟီဒုန့ၣ် ကၠီစွၤတဂၤ တပာ်သူၣ်ပာ်သးဘၣ်ဝဲဒၣ်နီတစဲးဘၣ်. အီ, တမီၢ်န့ၣ်ညါအီၤ မ့ၢ်ကဘၣ်, တၢ်လီၢ်ဃၢၤနၤန့ၣ် နဝါသနၢ်အိၣ်ဖီအီၣ်ဒၣ်က့ၤ, မ့ၢ်ဘျီဒုန့ၣ် နဝါသနၢ်အိၣ်လၢကၢ်အီၣ်ဒၣ်သ့ၣ်မနုၤသ့ၣ်က့ၤနီၤ. မ့ၢ်ကန့ၣ် တၢ်လီၢ်ဃၢၤမ့ၢ်ကဘၣ်ဧၢ, နၤန့ၣ် နမ့ၢ်ပှၤတဂၤလၢအဖးကၠဲး တၢ်ဖီအီၣ်တ့ၤအီၣ်တၢ်ကၢ်အီၣ်ညါနီၤ. မ့ၢ်ကကန့ၣ် မၤကကအံၤမ့ၢ်ကဘၣ်, နီၢ်တဘျီဒီးန့ၣ် ပမ့ၢ်ထံၣ်လိာ်သးဘျီဒုန့ၣ် ပကကၢ်အီၣ်သကိးတၢ်ညၣ်ယၤဒီး, နီၢ်တဘျီဒီးဒု ယကအီၣ်ဘၣ်မ့ၢ်ကဘၣ် ကၢ်ဒုးအီၣ်ယၤတၢ်ညၣ်ကၢ်လီၤသု. မ့မ့ၢ်လၢမ့ၢ်ကဘၣ်ဟီဒုန့ၣ် နံၤကမှံထီၣ်လၢအမဲာ်သ့ၣ်ဖျါထီၣ်ဒီး ကၠီကၠီစွၤဧၢ, တလိၣ်အိၣ်ခိးလၢခံတဘျီဘၣ်. ယၤန့ၣ် ယဘၣ်သးကၢ်အီၣ်သးတနၤညါအံၤလီၤ. မ့ၢ်ကဘၣ်န့ၣ် အတဲဝဲဒၣ်ကၠီစွၤဒ်န့ၣ်ဝံၤဘျီဒုန့ၣ် လၢစပွဲခိၣ်အဖီလာ်န့ၣ်နီၤ, မ့ၢ်ကဘၣ်န့ၣ် ယိၤဃီၤအခီၣ်လၢ ကၠီၤစွၤအခီၣ်ဖီခိၣ်ဒီး မ့ၢ်ကဘၣ်အခီၣ်န့ၣ် ဖူလဲၣ်ဖူသူဝဲဒၣ် ကၠီၤစွၤအခီၣ်န့ၣ်လီၤ. ခီဖျိလၢမ့ၢ်ကဘၣ်ဂီၤဃီၤအခီၣ်လၢခိၣ်ဖီလာ်ဒီး ထိၣ်ဒ့ဒိၣ်အခီၣ်ဒီးကၠီၤစွၤအခီၣ်အဃိသတးဒီး ကၠီၤစွၤ ခိၣ်ကဖီနၢ်ကဖီထီၣ်ဒီး ကၠီၤစွၤအသူၣ်ပိၢ်သးဝးထီၣ်တထံၣ်ဃီန့ၣ်လီၤ. တကးဒံးဘၣ် ကၠီၤစွၤအမဲာ်ချံအတၢ်အိၣ်သးန့ၣ်န့ၣ် လီၤဂာ်ဒ်သိးဒီး တဘျီညါအံၤဒုးကဲထီၣ်လံ. ယၤဒုး တနၤညါအံၤ ယတၢ်ဘူၣ်ဖးဂ့ၤညါမုၢ်. ကၠီၤစွၤန့ၣ် အကစၢ်ဆိကမိၣ်ဒိၣ်လီၤအသးဘျီဒုန့ၣ် အကစၢ် ဆိကမိၣ်လီၤအသးဒ်န့ၣ်န့ၣ်လီၤယၤဒီး ကၠီၤစွၤန့ၣ် လၢတၢ်ဆိကမိၣ်ဒိၣ်လီၤအသးပူၤ လၢတၢ်နာ်လီၤအီၣ်သးပူၤန့ၣ် ဆိကမိၣ်ထီၣ်ဝဲဒၣ်လၢ ပိာ်မုၣ်သ့ၣ်တဖၣ်အံၤ လၢယဂီၢ်ဒုး တမ့ၢ်တၢ်ကီတၢ်ခဲနီတမံၤမုၢ်, တဟ့ၣ်ဘၣ်အီၤကျိၣ်စ့နီတဘးဒံး, တပှ့ၤဒုးအီၣ်ဘၣ်အီၤတၢ်နီတမံၤဒံး, တလဲၤဟးယုၤဘၣ်အီၤလၢပီၣ်လဲၣ်ကၢၢ်နံၤဖဲန့ၣ်ဖဲန့ၣ် လၢတၢ်လီၢ်မံၤဒိၣ်သ့ၣ်နီတကၠိၢ်ဒံးဘၣ်န့ၣ် အခါအံၤမၤဒ်လဲၣ်, အဟ့ၣ်လီၤယၤအဆဲးလံမုၢ်. မ့ၢ်ကန့ၣ်မ့ၢ်ကဘၣ်, ကၠီကဘၣ်လဲၤပိာ်နခံလၢနဟံၣ်ဧါ. အၢယၤဒီး, ကၠီကၠီၤစွၤကဘၣ်လဲၤပိာ်မ့ၢ်ကဘၣ်ခံလၢမ့ၢ်ကဘၣ်အဟံၣ်ယၤဒီး, တၢ်မ့ၢ်သးယဟံၣ်န့ၣ်ယၤ, အတဘူးဒီးခူဒီးဝ့ၢ်အါအါဘၣ်, အန့ၣ်လၢတၢ်ချၢတစဲးဖိ, မ့ၢ်ဘျီဒုန့ၣ် ယဟံၣ်န့ၣ် တၢ်ဘှ့ၣ်တၢ်ဘှီၣ်က့ၤ, မ့ၢ်ဘျီဒုန့ၣ် ပှၤဟဲမၤစိာ်ပှၤတန့ၢ်နီတဂၤဘၣ်. ဖဲန့ၣ် ကၠီၤစွၤတဂၤအမဲာ်ချံကျိၣ်ထီၣ်ဒီး, ဂ့ၤဝဲယၤ, ပှၤမ့ၢ်တဟဲစိာ်ပှၤနီတဂၤဘၣ်မး, ဂ့ၤဒိၣ်တၢ်ဟီတမ့ၢ်ဧါ. ဖဲန့ၣ် ကၠီၤစွၤတဂၤ လၢတၢ်ကရီကဒါပူၤန့ၣ် ဟ့ၣ်လီၤကွံာ်စ့ ဟ့ၣ်လီၤကွံာ်ဝါပှ့ၤမနၤပှ့ၤဝံၤဘျီဒုန့ၣ် ဖီဃုာ်ထီၣ်ဒီးမ့ၢ်ကဘၣ်ဘျီဒုန့ၣ် ဟးထီၣ်လၢစဲအချၢန့ၣ်လီၤ. အဝဲသ့ၣ်ဒိးထီၣ်ကါဘၣ်ဆၣ်သနာ်က့န့ၣ် မူခိၣ်န့ၣ်တပတုာ်ဒံးဘၣ်, မူခိၣ်စူၤတဖှံလီၤဒံး ပြဲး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 ဒံးနီၤ. ကၠီၤစွၤနီၣ်ကါတခီခီဒီး ကၠီၤစွၤတဂၤ အသူၣ်တနီၤသးတနီၤဒီး အသူၣ်ပိၢ်သးဝး အသူၣ်ဖှံသးဖုန့ၣ်လီၤယၤဒီး မ့မ့ၢ်လၢမ့ၢ်ကဘၣ်ဟီဒုန့ၣ် ဆ့ၣ်နီၤလၢ ကါ အနီၣ်ကါအကပၤဒီး နံၤကမှံထီၣ်ဝဲဒၣ်န့ၣ်လီၤ. မ့ၢ်ကဘၣ်အတၢ်နံၤကမှံအံၤန့ၣ် အတၢ်နံၤကမှံအံၤန့ၣ် လီၤပျံၤဒိၣ်မး. မ့ၢ်ကဘၣ်အတၢ်နံၤကမှံအံၤန့ၣ် ပှၤကွဲးလံာ်ဖိတဂၤအံၤတဲဝဲဒၣ်လၢ အတၢ်နံၤကမှံန့ၣ် လီၤဂာ်ဒ်သိးဒီး မုဆိုးတဂၤ အိၣ်ခိးကစီၤခးတၢ်ဖိတၢ်လံၤ, တၢ်ဖိတၢ်လံၤတၢ်မံၤလၢ်န့ၣ် ဟဲဃီၤလၢအအိၣ်လိၤလိၤအဃိသတးဒီး မုဆိုးန့ၣ်န့ၣ် ခီပညီန့ၣ် လၢတၢ်သူၣ်ခုသးခုပူၤမ့ၢ်နီၤ လၢကန့ၢ်ဘၣ်တၢ်မံၤလၢ်တဒုအံၤလီၤ. လၢတၢ်သူၣ်ပိၢ်သးဝးပူၤန့ၣ် အကဲဒၣ်တၢ်နံၤကမှံတခါလီၤယၤဒီးနီၤ. တယံာ်တမီၢ်ဘၣ်အတီၢ်ပူၤန့ၣ် ကါတခိၣ်နုာ်လီၤလၢဟံၣ်ကရၢၢ်ဖးလဲၢ်တဖျၢၣ်အပူၤန့ၣ်လီၤ. ဟံၣ်ကရၢၢ်ဒီးဟံၣ်တဖျၢၣ်အံၤန့ၣ် န့ၢ်လၢဝ့ၢ်အချၢတကပၤဒီး န့ၢ်လၢတၢ်နၢထံးတတီၤဘျီဒုန့ၣ် ဟံၣ်တဖျၢၣ်အံၤန့ၣ် အဘှ့ၣ်ဘှီၣ်ညါန့ၣ် ဘှ့ၣ်ဘှီၣ်တလၢမးလီၤ. ဟံၣ်တဖျၢၣ်အံၤ အမ့မ့ၢ်ဟံၣ်လီၢ်လံၤဘၣ်ဆၣ်သနာ်က့သ့ၣ်န့ၣ် မ့ၢ်ဟံၣ်တဖျၢၣ်လၢအဂ့ၤန့ၣ်လီၤ. မ့ၢ်ဟံၣ်လၢစုလီၢ်လီၢ်လံၤ စုလီၢ်ပူၤကွံာ်လၢညါခါလံယၤဒီးနီၤ, အိၣ်ဒီးအဖီ အိၣ်ဒီးအကံၢ်အကၠီမ့ၢ်နီၤ, မ့ၢ်ဘျီဒုန့ၣ် အိၣ်ဒီးပဘူၣ်တၢ်ဂီၤတၢ်ဖှီၣ် ပကတဲယၤလဲၣ်နီၤ ဘၣ်ဃးဒီး မ့ၢ်ညၣ်ဂီၤဟီဧါ မ့ၢ်မနုၤဒုခိၣ်သၣ်ဃံ မနုၤဒုအနၢၤလဲၣ်န့ၣ်နီၤ, လၢဟံၣ်တဖျၢၣ်အံၤ အတၢ်ဒူၣ်ကပၤလိၤဟံၣ်ထူၣ်လိၤသ့ၣ်န့ၣ် ဘၣ်တၢ်ကျးလီၤဃာ် ဘၣ်တၢ်ဘျးလီၤကစဲၤဃာ်ပှဲၤပှဲၤန့ၣ်လီၤယၤဒီး ထဲဟံၣ်မဲာ်ညါတီတီန့ၣ်မးန့ၣ် အိၣ်ဒီးတၤဖးအနၢၤဟီဧါမ့ၢ်နီၤ, မ့ၢ်တၤဟိအနၢၤဟီဧါ, ဘၣ်တၢ်ဘျးလီၤကစဲၤဃာ်လၢဟံၣ်မဲာ်ညါန့ၣ်နီၤ. ဖဲန့ၣ် မ့ၢ်ကဘၣ်န့ၣ် တဲဝဲဒၣ် ကၠီၤစွၤလၢ ကၠီကၠီၤစွၤ, ပလဲၤနုာ်လီၤလၢဟံၣ်ပူၤယၤ. တုၤလၢအဝဲသ့ၣ်လဲၤနုာ်လီၤလၢ ဟံၣ်အကိပူၤမ့ၢ်နီၤ, လၢဟံၣ်အကိပူၤန့ၣ်လၢ တၢ်တူၢ်တံၤတူၢ်တမှံၤအလီၢ်လၢအဲၣ်ခန်းန့ၣ်ယၤဒီးနီၤ. ဖဲန့ၣ် မ့ၢ်ကဘၣ်န့ၣ် တဲကဒီးဝဲဒၣ် ကၠီၤစွၤလၢ ကၠီကၠီၤစွၤဧၢ, ယအဲၣ်ဒိးတူၢ်လိာ်ခီၣ်ဆၢနၤ, ယအဲၣ်ဒိးတူၢ်လိာ်မုာ်နၤဒီး ဝဲနီတကွံာ်ဒံး, ယအဲၣ်ဒိးဒုးအီနၤဝဲနီတကွံာ်ဒံး. မ့မ့ၢ်လၢကၠီၤစွါဒ်န့ၣ် သ့ဝဲသု, သ့ဝဲယၤမ့ၢ်ကဘၣ်. ကၠီၤစွါတဂၤဆ့ၣ်နီၤလီၤလၢ sofa အဃိဒီး ပိာ်သန့ၤထီၣ်အချၢလီၤဒ်န့ၣ်နီၤ အမဲာ်သၣ်နံၤကမှံကမှံ လၢအသးပူၤဒုး တနၤညါအံၤဒုး ယကအီၣ်ဘၣ်လီၤယၤဒီးနီၤ, ယၤတဂၤအံၤတၢ်ဘူၣ်ဖးဂ့ၤညါ တနၤညါအံၤဒုး ယကမံဘၣ်တၢ်လၢအသီလီၤယၤဒီးနီၤ, ယကအီၣ်ဘၣ်တၢ်လၢအသီလီၤယၤဒီး မ့ၢ်ကဘၣ်န့ၣ် က့ၤနုာ်လီၤလၢတၢ်လီၢ်ခံတကၠိၢ်ဖိန့ၣ်လီၤ. ကၠီၤစွါန့ၣ်နီၤ ဟးကွၢ်တၢ်လၢ အဲၣ်ခန်းပူၤမ့ၢ်နီၤ, အမဲာ်ချံန့ၣ် ဟးဝ့ၢ်ဝီၤကွၢ်တၢ်ဘျီဒုန့ၣ် လၢကၠီၤစွါအသးပူၤန့ၣ် အဲၣ်ခန်းတၢ်တူၢ်တံၤတူၢ်တမှံၤအလီၢ်အံၤန့ၣ် ဖျါကဆှဲကဆှီဒီးဖျါဂ့ၤဒိၣ်မး ဒီး sofa သ့ၣ်နီၤ ဒီးခးဆ့ၣ်နီၤသ့ၣ်မနုၤသ့ၣ်, ဒီးမ့ၢ်တၤဟိအနၢၤဟီ မ့ၢ်တရဲၣ်အနၢၤဟီ ဘၣ်တၢ်ဘျးလီၤကစဲးဃာ်ဖဲ အဲၣ်ခန်းပူၤန့ၣ်မ့ၢ်နီၤ, ဖဲတၢ်တူၢ်တံၤတူၢ်တမှံၤအလီၢ်ပူၤ အလီၢ်န့ၣ်ယၤဒီး သနာ်က့သ့ၣ်န့ၣ် ကၠီၤစွါန့ၣ် အတူၢ်ဘၣ်ဝဲဒၣ် အပလၢၢ်ဘၣ်ဝဲဒၣ်ဒ်သိးဒီး တၢ်နၢဘၣ်အီၤတမုာ်ဘၣ်တခါနီၤ, တၢ်အကၠိဒုးမၤသးနၢတမုာ်အါဘၣ်နၤ, ဒ်သိးဒီးမ့ၢ်အနၢဆှံဧါ, အနၢထးဃံၣ်ဟီဧါ, ဒ်သိးဒီးထးအ့ၣ်ထီၣ်သ့ၣ်န့ၣ်မ့ၢ်နီၤ, မ့ၢ်အနၢကကန့ၣ်ဟီဧါယၤဒီး ကၠီၤစွါန့ၣ် အတူၢ်ဘၣ်ဝဲဒၣ်ဒ်န့ၣ်မ့ၢ်နီၤ. မ့ၢ်ဘျီဒုန့ၣ် လီၤဂာ်ဒ်သိးဒီးပှၤသူဝဲဒၣ် chlorine ဧါမနုၤဒ်လဲၣ်မ့ၢ်နီၤ, ဒ်သိးဒီးပှၤသူလၢတၢ်ဆါဟံၣ်ဒ်သိးဒီး ပှၤထိးလီၤတၢ်သ့ၣ်မနုၤသ့ၣ်န့ၣ်မ့ၢ်နီၤ, ဒ်သိးဒီးပှၤသ့ဃၢၤကၠီတၢ်မ့ၢ်အနၢ spirit အယဲၢ်ပျံၤဟီမ့ၢ်နီၤ, တၢ်နၢဘၣ်အီၤကန့ၣ်နီၤ. ဖဲန့ၣ်နီၤ မ့ၢ်ကဘၣ်န့ၣ် နံၤကမှံထီၣ်ဘျီဒုန့ၣ် ကၠီကၠီၤစွါ အိၣ်ခိးတကၠိၢ်ဖိနီၤ, မ့ၢ်ကဘၣ် န့ၣ်လီၤ န့ၣ်လီၤ တဘၣ်နီတမံၤဘၣ်. ကၠီၤစွါန့ၣ်နီၤ အဝဲဆဲးအိၣ်ခိးဒီးမ့ၢ်ကဘၣ်န့ၣ်လီၤနီၤ. ဖဲန့ၣ် တၢ်ကၢၣ်သးလီၤဒုန့ၣ် အဝဲဂဲၤဆၢထၢၣ်လီၤဒု အဝဲဟးကွၢ်တၢ်တခါတခါယၤဒီးနီၤ, တၤဟိအနၢၤဧါ မ့ၢ်တရဲၣ်နၢၤဧါ, အဝဲလဲၤတုၤလၢတၢ်နၢၣ်ထံးတလိၣ်ဘျီဒုန့ၣ် အဝဲထံၣ်လၢ ဃဲၤဒီဖိသ့ၣ်ဒီဒူၣ်ယၤဒီးနီၤ, ဃဲၤသ့ၣ်ဒီသ့ၣ်ဧါ, ဘၣ်တၢ်ဘျးလီၤကစဲးဃာ်ညါ အမျိုးမျိုးမးလီၤ. ဃဲၤညါန့ၣ် အိၣ်အမျိုးမျိုးအကလုာ်ကလုာ်မ့ၢ်နီၤ, ဒီသ့ၣ်တဖၣ်န့ၣ် နၤအံၤသ့ၣ်န့ၣ် အိၣ်ညါအမျိုးမျိုးမးလီၤ. ဃဲၤလၢကျီတၢ်ညၣ်က့ၤ မ့ၢ်ဘျီဒုန့ၣ် ဃဲၤလၢစီလီၤတၢ်ညၣ်သ့ၣ်, ဃဲၤလၢကျီတၢ်ဃံတၢ်ကွဲလၢမၤသးအကနၣ်တီၣ်ထီၣ်မ့ၢ်နီၤ, အဘ့ၣ်တီၣ်ထီၣ်သ့ၣ်တဖၣ်န့ၣ်, မ့ၢ်ဘျီဒုန့ၣ် ဒ်သိးဒီးပှၤဖှဲးပှၤကညီသ့ၣ်န့ၣ်မ့ၢ်နီၤ, ဒ်သိးတၢ်ဆါဟံၣ်ပှၤဖှဲးပှၤကညီ ပှၤခွဲစံးပှၤကညီ အထးရံၤသ့ၣ်အဃဲၤသ့ၣ် အိၣ်လၢကၠီပျီနၤ. ကၠီစွါတုၤလၢအထံၣ်ဒီသ့ၣ်ဃဲၤသ့ၣ်ထးရံၤသ့ၣ်မနုၤသ့ၣ်တဖၣ်အံၤဘျီဒုန့ၣ်, ကၠီစွါန့ၣ် တဲကၠိ မ့ၢ်ကဘၣ်လၢဟံၣ်လီၢ်ခံယၤဒီးနီၤ, တဲကၠိဝဲဒၣ်ဒ်န့ၣ်, ဟံၣ်လီၢ်ခံဒီး အတၢ်တူၢ်တံၤတူၢ်တမှံၤလီၢ်န့ၣ် မၤသးအဘၢၣ်စၢၤအိၣ်တစဲးဖိက့ၤ, သနာ်က့သ့ၣ်န့ၣ် နမ့ၢ်တဲကၠိလိာ်သးတၢ်န့ၣ်ဟူလီၤမ့ၢ်နီၤ. ဖဲန့ၣ် ကၠီစွါန့ၣ် တဲဝဲဒၣ်လၢ မ့ၢ်ကဘၣ် တၢ်လီၢ်ဃၢၤနၤအံၤ နဝၣ်သနၢ်အိၣ်ဟးပာ်ဖှိၣ်ဃဲၤသ့ၣ်ဒီသ့ၣ်က့ၤဧါ. အၢယၤဒီး ကၠီကၠီစွါဧၢ, ယၤန့ၣ် ဘၣ်ဃးဒီးယသးပ့ၤနီၣ်တဲပျးနၤဒီး, မ့ၢ်ဘၣ်ဃးဒီးဃဲၤသ့ၣ်ဒီသ့ၣ်ထးရံၤသ့ၣ်မနုၤသ့ၣ်န့ၣ် ယဝၣ်သနၢ်အိၣ်က့ၤ. အဃိန့ၣ် ယမ့ၢ်ထံၣ်တခါအံၤတခါအံၤန့ၣ် ယပှ့ၤယပှ့ၤလီၤဒုန့ၣ် ဟဲက့ၤပာ်ဖှိၣ်ဃာ်မးမးလီၤ. အီ, ကန့ၣ်ဟီဧါ. ကန့ၣ်ဝဲ ကၠီကၠီစွါဧၢ, ယၤန့ၣ်ယပာ်လၢအနုပညာတခါလီၤမ့ၢ်နီၤ. ဘၣ်ဃးဒီးဃဲၤသ့ၣ်ဒီသ့ၣ်တခါအံၤန့ၣ် ယပာ်ဒ်သိးဒီး အနုပညာ တၢ်ဖံးတၢ်မၤတခါလီၤယၤဒီး ကၠီကၠီစွါ. တၢ်လၢအနုပညာန့ၣ်နီၤ ပကတဲလၢပှၤကညီကျိာ်န့ၣ် အကဲဝဲဒၣ်ဒ်သိးဒီး artist မ့ၢ်နီၤ, artist ဧါ, ဒ်သိးဒီးပှၤသူၣ်ဝံၣ်သးဆၢတၢ် ပှၤဆွဲတၢ် ပှၤပျၢ်တၢ်ဂီၤသ့ၣ်နီၤ, ပှၤဂဲၤကလံၣ်သ့ၣ်မနုၤသ့ၣ်, ဒ်သိးဒီး ပှၤခွဲးဖီသ့ၣ်ဧါ, သ့ၣ်ဒီတဖျၢၣ်န့ၣ် ပှၤတ့ထီၣ်လၢတၢ်ဂီၤဒီတဒုသ့ၣ်ဧါ, တၢ်သ့ၣ်တဖၣ်န့ၣ် အဘၣ်ဃးဒီးအနုပညာ ဘၣ်ဃးဒီး artist ခဲလၢာ်လီၤမ့ၢ်နီၤ. မ့ၢ်ကဘၣ်န့ၣ် တဲက့ၤ ကၠီစွါလၢ အပှ့ၤပာ်ဖှိၣ်ဃာ် အပှ့ၤစူၤဃာ်ဃဲၤဒီသ့ၣ်မနုၤသ့ၣ်တဖၣ်အံၤန့ၣ်န့ၣ်နီၤ, ခီပညီန့ၣ် လၢအဂီၢ်န့ၣ် အပာ်ဝဲဒၣ်ဒ်သိးဒီး အနုပညာတခါလီၤယၤဒီးနီၤ, ဒ်သိးဒီး artist တခါလီၤယၤဒီး မ့ၢ်ကဘၣ်န့ၣ် တဲက့ၤအီၤဒ်န့ၣ်ဘျီဒုန့ၣ်နီၤ, ဟဲက့ၤဟးထီၣ်လၢဖၣ်ကပူၤန့ၣ်လီၤ. လၢမ့ၢ်ကဘၣ်အစုလိၤန့ၣ် ကၠီဃာ်ဝဲဒၣ်ဒီး wine ခံခွးန့ၣ်လီၤ. အံၤ ကၠီကၠီစွါ, စပံးသၣ် wine တခါအံၤန့ၣ်ဧါ, ယကစၢ်စုၣ်ဃာ်လီၤ ကၠီကၠီစွါ, နအီၣ်ပၠးဝဲမး. မ့မ့ၢ်လၢကၠီစွါဟီဒုန့ၣ် ဟံးန့ၢ် wine တခွးလၢ မ့ၢ်ကဘၣ်ဟ့ၣ်လီၤအီၤအံၤဒီး အီလီၤဝဲဒၣ်ကျိၤတထံၣ်ဃီန့ၣ်လီၤ. အရသာ အဝံၣ်အဆၢသ့ၣ်တဖၣ်န့ၣ် ဆၢလီၤလၢကီၤယုၢ်ဘိ ဘၣ်ဆၣ်သနာ်က့သ့ၣ်န့ၣ် ကိၢ်လီၤလၢအသးနါပှၢ်အပူၤန့ၣ်လီၤ. တုၤလၢအအီလီၤဝဲတခွးအံၤဝံၤဘျီဒုန့ၣ် ကျၢကျးလီၤအခိၣ်ဒီး ပှၤဖးဝံၣ်ညါနၤ မ့ၢ်ကဘၣ်ဧၢ, လၢယတၢ်အိၣ်မူပူၤယၤ ကယဲၢ်မ့ၢ်သ့သ့ၣ်ဝဲသ့ၣ်လၢယအီတ့ၢ်ဘၣ်န့ၣ်န့ၣ်ဧါ, မ့ၢ်ကဘၣ်စုၣ်ဃာ်စပံးသၣ်ဝဲအဝဲအံၤန့ၣ်ဧါ, အဝံၣ်ကတၢၢ်လီၤနၤ. မ့မ့ၢ်လၢမ့ၢ်ကဘၣ်ဟီဒုန့ၣ် ကွၢ်က့ၤကၠီစွာအမဲာ်ဒီး တဲက့ၤကၠီစွာလၢ အီ, မ့ၢ်ဧါကၠီစွာ, တၢ်ဘျုးလီၤ. နအီမ့ၢ်ဝံၣ်ဒုး ယသးခုဝဲယၤ. နီၢ်တကၠိၢ်ဖိဒီးန့ၣ် ကၠီစွာဧၢ, ဝဲတခါအံၤ အကဝံၣ်ဒိၣ်ထီၣ်မ့ၢ်ဒံးအလီၢ်ဒံး. မ့ၢ်ကဘၣ်န့ၣ်နီၤ လၢတၢ်နံၤကမှံပူၤ အနံၤကမှံဘၣ်ဆၣ်သနာ်က့န့ၣ် အမဲာ်ချံန့ၣ် အကွၢ်တၢ်န့ၣ် ဖျါခုၣ်ယုၢ်န့ၣ်လီၤ. မ့မ့ၢ်လၢကၠီစွာဒုး တဆိကမိၣ်ပာ်သူၣ်ပာ်သးတၢ်နီတမံၤဘၣ်. တၢ်ဆၢကတီၢ်ယံာ်ဒီး 5 မံးနံးဘျီဒုန့ၣ်နီၤ ကၠီစွာအမဲာ်ဘ့ၣ်ဃၢထီၣ်ဒီး အခိၣ်မူၤနၢ်မူၤထီၣ်န့ၣ်လီၤ. မ့ၢ်ကဘၣ်, မ့ၢ်ကဘၣ်, ယခိၣ်သၣ်ဃံ, ယခိၣ်သၣ်ဃံမူၤ. အီ, နခိၣ်သၣ်ဃံမူၤဧါ ကၠီစွာ. မံအိၣ်ဘှံးအိၣ်သါသု, နမ့ၢ်မံနီၣ်ထီၣ်သးမး, ပကအီၣ်မုၢ်နၤခီတၢ်အီၣ်, ပကကၢ်အီၣ်သကိးတၢ်ယၤနီၤ. လီၤဂာ်ကၢ်သိးဒီးမ့ၢ်ကဘၣ်အကလုၢ်န့ၣ် သီၣ်ယံာ်ထီၣ်ဒီးကၠီစွာန့ၣ်လီၤ. ကၠီစွာတဂၤ အတၢ်ဆဲးကျိးသီၣ်တဲာ်ဝဲဒၣ်ဒီး ဟီၣ်ခိၣ်ချၢဒူလၢာ်ခိၣ်တထံၣ်ဃီဖဲန့ၣ်န့ၣ်လီၤ. တုၤလၢကၠီစွာနီၣ်ထီၣ်အသးဘျီဒုန့ၣ် အနၢ်ဟူဘၣ်ဝဲဒၣ်အဆိကတၢၢ်န့ၣ်န့ၣ် တၢ်သီၣ်ထီၣ်ဒုး ထူ ထူ ထူ, တၢ်သီၣ်တခါအံၤန့ၣ် သီၣ်ထီၣ်မၢ်ဒိၣ်မးန့ၣ်လီၤ. အခိၣ်သၣ်ဃံဆါဒံးတစဲးစဲးန့ၣ်လီၤ. လၢတၢ်ခိၣ်မူၤနၢ်မူၤအပူၤ ကၠီစွာ ကွၢ်ထီၣ်တၢ်လၢအဖီခိၣ်ဒီး ဟးကွၢ်တၢ်လၢအကပိာ်ကပၤဘျီဒုန့ၣ် အထံၣ်ဘၣ်လၢမ့ၣ်အူကပီၤပံၣ်လ့လ့ ပံၣ်လ့လ့န့ၣ်လီၤ. ကၠီစွာကဂဲၤဆၢထၢၣ်ကဟိးထီၣ်နၤအံၤသ့ၣ်န့ၣ် ဟိးထီၣ်ဒီးဂဲၤဆၢထၢၣ်တန့ၢ်ဘၣ်. အစုန့ၣ် ဘၣ်တၢ်စၢတံၢ်ဃာ်ဒီး ခးဆ့ၣ်နီၤအစုဖီၣ်, ဒီးဘၣ်တၢ်ဘံတံၢ်ဃာ်အစုဒီးခးဆ့ၣ်နီၤစုဖီၣ်, ဒီးပျံၤထးဃံးဃံးန့ၣ်လီၤ. အခီၣ်ခံပၤနၤအံၤသ့ၣ်န့ၣ် ဘၣ်တၢ်စၢတံၢ်ဃာ်ဒီးခးဆ့ၣ်နီၤဒီး ဘၣ်တၢ်စၢတံၢ်ဃာ်ဒီးပျံၤထးဃံးဃီၣ်ဒီၣ်န့ၣ်လီၤ. ကၠီစွာဖုးဘၣ်အသးဒီး ဟါ, မ့ၢ်ယတုၤဖဲလဲၣ်, မ့ၢ်ယတုၤက့ၢ်ဖဲလဲၣ်. ကၠီစွာကိးပသူထီၣ်ဒီးအကလုၢ်ဖးဒိၣ်ဘျီဒုန့ၣ်, ဖဲန့ၣ်မးဒီးကၠီစွာအတၢ်ကွၢ် တုၤဃီၤဝဲဒၣ်လၢဒၢးကနၢၣ်အတကပၤန့ၣ်လီၤ. လၢအမဲာ်ညါဒၢးကနၢၣ်တတီၤ, ပိာ်မုၣ်ဖိမ့ၢ်ကဘၣ်တဂၤအံၤန့ၣ် ဂဲၤဆၢထၢၣ်ဝဲဒၣ်လၢဒၢးကနၢၣ်ဒီး ကွၢ်ဃီၤတၢ်လၢကၠီစွာအအိၣ်တကပၤန့ၣ်လီၤ. မ့ၢ်ကဘၣ်လဲထီၣ်ကွံာ်အဆ့ကၤကဒံပၤအလွဲၢ်သူတဘ့ၣ်ဝံၤလံ. အခါအံၤန့ၣ် မ့ၢ်ကဘၣ်သီၣ်ဃာ်ဆ့ကၤတဘ့ၣ်အံၤန့ၣ်နီၤ, မ့ၢ်ဆ့ကၤတဘ့ၣ်လၢပှၤမ့ၢ်ကျီလီၤတၢ်, ပှၤမ့ၢ်ဒီၣ်လီၤတၢ်, ပှၤမ့ၢ်မၤသံလီၤကျီၢ်သ့ၣ်ထိးသ့ၣ်ပနၢ်သ့ၣ်န့ၣ်နီၤ, ပှၤသီၣ်ဝဲဒၣ်. ဆ့ကၤဝဲအံၤန့ၣ် ကဲ rubber ဆ့ကၤဒီး ဆ့ကၤအလွဲၢ်န့ၣ် မၤသးဒ်သိးဒီး orange အဂီၤယဲယါဒီးနီၤ. လၢမ့ၢ်ကဘၣ်အစုလိၤန့ၣ် ကၠီၤဃာ်ဝဲဒၣ်ဒီး ဆဲးတိၢ်ဘိလၢၢ်တကုာ်န့ၣ်လီၤ. မ့ၢ်ကဘၣ်န့ၣ် နံၤကမှံဒီးကယီကယီဒီး ကွၢ်ဃီၤတၢ်လၢကၠီၤစွာအအိၣ်ဘျီဒုန့ၣ်, အီ, ကၠီကၠီၤစွာ, နနီၣ်ထီၣ်သးလံဧါ. ကၠီကၠီၤစွာဧၢ, နၤတဂၤအံၤနမံဆူၣ်တၢ်ဒုး. မ့ၢ်ကဘၣ်, မ့ၢ်ကဘၣ်, နမၤယၤမနုၤဒ်လဲၣ်. ဟါ, နလီၤလ့လိာ်သး မၤလိာ်ကွဲလိာ်သးကန့ၣ်တဂ့ၤသု, အတဂ့ၤဘၣ်နီၤ မ့ၢ်ကဘၣ်နီၤ. ပျၢ်လီၤယၤအခါအံၤ, ဃဲလီၤန့ၢ်ယၤပျံၤအခါအံၤ. သီၣ်ဒိၣ်ဒိၣ်တဂ့ၤ ကၠီကၠီၤစွာ. မ့ၢ်ကဘၣ်န့ၣ် တဲကၠီၤစွာဒ်န့ၣ်ဝံၤဒီး ဖီၣ်ထီၣ်လီခီတဖျၢၣ်ဘျီဒုန့ၣ်နီၤ, ဟဲသုးဘူးဃီၤအသးလၢ ကၠီၤစွာအအိၣ်န့ၣ်လီၤ. မ့ၢ်ကဘၣ်ယိၤဃီၤလီခီတဖျၢၣ်အံၤလၢ ကၠီၤစွၤအနါဒ့အဖီလာ်ဘျီဒုန့ၣ်, ကၠီၤစွၤဧၢ, နနၢပၠးဝဲတထံၣ်ဧါ, အနၢမူမုာ်က့ဧါ. လၢလီခီမိၢ်လိၣ်တဘ့ၣ်အပူၤန့ၣ်နီၤ အိၣ်ဝဲဒၣ်ဒီးမိၢ်ဝဲသၣ်သံသိဘၣ်တၢ်တိၢ်ဘျဲးဃာ်အီၤ, မ့ၢ်ဘျီဒုန့ၣ် ဒီးပသၢဝါသၣ်ဘၣ်တၢ်တိၢ်ဘျဲးဃာ်အီၤ, ဒီးနနၢၤဘ့ၣ်နီၤ ဒီးတၢ်နၢမူဒီး, မ့ၢ်ဘျီဒုန့ၣ်နီၤ ဘၣ်တၢ်ဘ့ၣ်လီၤဃာ်ဒီးပနီၣ်ကျ့သၣ်အထံကၠီၣ်ကၠီၣ်ဘျီဒုန့ၣ်နီၤ, ပနီၣ်ကျ့သၣ် တရ့ၣ်ခံရ့ၣ်ဖိန့ၣ်နီၤ ပာ်ဃာ်ဝဲဒၣ်လၢ မိၢ်ဝဲသၣ်သ့ၣ်တဖၣ်အံၤအကျါန့ၣ်လီၤ. တၢ်ထီးအီၣ်အထံဝဲအံၤန့ၣ် နၢထီၣ်တထံၣ်ဃီဒီးနီၤ နၢမူဘၣ်အီၤလၢ နမ့ၢ်ထီးအီၣ်ဒီးတၢ်ဖံးတၢ်ညၣ်ကၣ် တၢ်ဖံးတၢ်ညၣ်ချီမ့ၢ်ဂ့ၤဒုး ကဝံၣ်ဃာ်ဃ့နီၤ. ဘၣ်ဆၣ်သနာ်က့ တၢ်နၢအကၠိဝဲအံၤန့ၣ် တၢ်အကၠိလၢနၢထီၣ်ဝဲအံၤန့ၣ် မ့မ့ၢ်လၢကၠီၤစွၤအဂီၢ်ဟီဒုန့ၣ် လီၤဂာ်ဒ်သိးဒီး တၢ်သံဒိၣ် တၢ်နၢထီၣ်အကၠိန့ၣ်လီၤနီၤ. ဟါ, မ့ၢ်ကဘၣ်, နမၤမနုၤဒ်လဲၣ်မ့ၢ်ကဘၣ်. မ့မ့ၢ်လၢမ့ၢ်ကဘၣ်ဟီဒုန့ၣ် တတဲက့ၤတၢ်နီတဖျၢၣ်လၢၤဘၣ်ဒီး ပာ်လီၤအလီခီတဘ့ၣ်အံၤလၢစပွဲခိၣ်တဘ့ၣ်အလိၤဘျီဒုန့ၣ် မ့ၢ်ကဘၣ် ဖီၣ်ထီၣ်မံညၣ်မးနီၤ, ခီပညီန့ၣ် ပှၤတ့ၢ်မံသ့ၣ် ပှၤတ့ၢ်သွၣ်သ့ၣ် ပှၤခွဲးကတၢထီၣ်မ့ၣ်အူခံသ့ၣ်ယါဒီးနီၤ, မ့ၢ်ကဘၣ်န့ၣ် ဖီၣ်ထီၣ်ဝဲဒၣ်တၢ်တ့ၢ်တၢ်တခါအံၤဘျီဒုန့ၣ်နီၤ ခွဲးကတၢထီၣ်ဝဲဒၣ် သွၣ်သ့ၣ်မ့ၣ်အူသ့ၣ်တဖၣ်န့ၣ်လီၤ. မံသွ့သ့ၣ်တဖၣ်, သွၣ်သ့ၣ်တဖၣ်န့ၣ် ကဲၤထီၣ်ဂီၤအူကလာ်န့ၣ်လီၤ. မ့ၣ်အူကဲၤထီၣ်လံ, မံသွ့နၤအံၤသ့ၣ်န့ၣ် မ့ၢ်ကၣ်အီၣ်တၢ်ခါအံၤဒုးဘၣ်မဲာ်လီၤ. ကၠီကၠီစွၤဧၢ, ယတဲနၤလံတမ့ၢ်ယၤ, ပကအီၣ်မုၢ်နၤခီတၢ်အီၣ်, မ့ၢ်အံၤဘျီဒုန့ၣ်, ယၤန့ၣ် ယဝဲသနာ်အိၣ် ကၣ်အီၣ်တၢ်ဖံးတၢ်ညၣ်တမ့ၢ်ဧါ. အဃိသတးန့ၣ် တနၤညါအံၤ ကၠီကၠီစွၤ, ပကကၣ်အီၣ်တၢ်ညၣ်မး. မ့မ့ၢ်အခါအံၤန့ၣ် မံသွ့အီၤဒီးကဲၤထီၣ်ဂီၤကၠီလံ. မ့ၢ်အံၤဘျီဒုန့ၣ် တၢ်ထီးအီၣ်အထံအီၤဒီး ready လံ, ကတီၤဃာ်အသးလံ. အိၣ်တ့ၢ်ဒံးတခါဟီဒုန့ၣ် အိၣ်တ့ၢ်က့ၤ တၢ်ညၣ်လီၤယၤဒီး ဟါ, အိၣ်တ့ၢ်က့ၤ တၢ်ညၣ်မ့ၢ်ဧါ. မ့မ့ၢ်လၢမ့ၢ်ကဘၣ်ဟီဒုန့ၣ် နံၤကမှံထီၣ်ဒီး ဟံးထီၣ် ဃဲၤဒီတဘ့ၣ်လၢ ပှၤသူဝဲဒၣ်လၢတၢ်ဆါဟံၣ် ပှၤဖှဲးပှၤကညီ ဃဲၤဒီအခိၣ်ကၠူတဘ့ၣ်န့ၣ်လီၤ. မ့ၢ်ကဘၣ်ဖီၣ်ထီၣ်ဃဲၤဒီအခိၣ်ကၠူဒီးအကနၣ်အ့ၣ်အ့ၣ် အကနၣ်ဝါဟၣ်တဘ့ၣ်အံၤဘျီဒုန့ၣ် တဲထီၣ်ဝဲဒၣ်လၢ ကၠီကၠီစွၤ နသုပိာ်ခွါသ့ၣ်တဖၣ်အံၤဧါ, နသုမါအိၣ်လံ. ဘၣ်ဆၣ်သနာ်က့ဒ်န့ၣ် နသုဟးဃုအီၣ်ဒံးပိာ်မုၣ်လၢတၢ်ချၢဒံး. နသုပာ်ဒိၣ်လီၤနသုသး, ဒီးနသုမ့ၢ်ဟးဃုပိာ်မုၣ်လၢတၢ်ချၢန့ၣ်န့ၣ်, နသုအိၣ်ဒီးနသုမၤနး နသုပာ်ကဖၢလီၤလီၤနသုသး, မ့ၢ်ဘျီဒုန့ၣ် နသုပာ်ဝဲဒၣ်တၢ်အကါဒိၣ်, တၢ်အရ့ဒိၣ်ကတၢၢ်လၢနသုဒုးအီၣ်နသုအဆၣ်အိၣ်တခါတမ့ၢ်ဧါ. မ့ၢ်ကဘၣ်တဲဒ်န့ၣ်ဝံၤဒီး ဟဲသုးဘူးဃီၤအသးလၢကၠီၤစွၤအအိၣ်ဘျီဒုန့ၣ်, ယိၤဃီၤအဃဲၤဒီတဘ့ၣ်အံၤလၢ ကၠီၤစွၤအကံၢ်ကၤထံးအကဆိးန့ၣ်လီၤ. အယိၤဃီၤအဒီတဘ့ၣ်အံၤလၢကၠီၤစွၤအကံၢ်ကၤထံးကဆိးဝံၤဘျီဒုန့ၣ်, မ့ၢ်ကဘၣ်န့ၣ်တဲထီၣ်ကဒီးဝဲဒၣ်လၢ ကၠီကၠီၤစွၤဧၢ, နအိၣ်ဖျဲၣ်လီၤန့ၢ်ဃုာ်တခါအံၤန့ၣ်ဧါ, ယကဒီးတဲဝံၤနတၢ်, မ့ၢ်ဝံၤလီၤဒုန့ၣ် ပမ့ၢ်ကၣ်ထီၣ်လၢ မ့ၣ်အူအဖီခိၣ်ဘျီဒုန့ၣ်ဧါ, အမ့ၢ်ဘၣ်အမ့ၢ်မံမုာ်မုာ်နီၢ်နီၢ်လီၤဒုန့ၣ်, နမ့ၢ်ထီးအီၣ်ဒီး တၢ်ထီးအီၣ်ထံဆံးဆံးဟီဟီဟဲဟဲနၢမူတခါအံၤန့ၣ်န့ၣ်, အကဝံၣ်ထဲလဲၣ်ညါလဲၣ် နဆိကမိၣ်ပျးဝဲမး ကၠီကၠီၤစွၤ ကၠီၤစွၤအမဲာ်ချံကျိၣ်ထီၣ်ဒီး ခိၣ်ကဖီနၢ်ကဖီထီၣ်ဘျီဒုန့ၣ် ဘ့ၣ်ကဆှၣ်ထီၣ်, ဒီးသူၣ်တနီၤသးတနီၤတထံၣ်ဃီန့ၣ်လီၤ. ဟါ, မ့ၢ်ကဘၣ်, မၤတဂ့ၤ, ကစၢ်ကျီဘီ, ဖယါဖယါ, မၤစၢၤ, ကစၢ်ကျီဘီဧၢ, မၤစၢၤ, မ့ၢ်ကဘၣ်, မၤတဂ့ၤ, ဝံသးစူၤလီၤ မ့ၢ်ကဘၣ်, ယဃ့ကညးနၤလီၤ မ့ၢ်ကဘၣ်, မၤတဂ့ၤနီၤ. ကၠီၤစွၤဂုာ်ကျဲးစၢးယူၤအသးဘၣ်ဆၣ်သနာ်က့သ့ၣ်န့ၣ်, ပျံၤထးလၢဘၣ်တၢ်စၢဃာ်လၢအစုအခီၣ်သ့ၣ်တဖၣ်အံၤ တဟူးထီၣ်တဂဲၤထီၣ်နီတစဲးဘၣ်. မ့ၢ်ကဘၣ်န့ၣ်, ဒ်ယံာ်ဒီး, ဒ်သုးဘူးထီၣ်အသးလၢ ကၠီၤစွၤအကံၢ်ကးထံးအကဆိးန့ၣ်လီၤ. လၢမ့ၢ်ကဘၣ်အမဲာ်သၣ်အပူၤန့ၣ် တၢ်သးကညီၤတၢ်ဒိသူၣ်ဒိသးသ့ၣ် တအိၣ်နီတစဲးဘၣ်. လၢအမဲာ်သၣ်ပူၤန့ၣ် အိၣ်ဝဲဒၣ်ထဲ တၢ်ယဲၢ်စဲးဒီးတၢ်စုတုၤလီၤခီၣ်တုၤလီၤန့ၣ်လီၤ. ကၠီကၠီၤစွၤဧၢ, ဘၣ်လဲၣ်, နဘၣ်ပျံၤညီတၢ်တဘၢဘၢညါန့ၣ်, တဘၣ်လိၣ်ပျံၤဘၣ်နီၤ, ယၤန့ၣ်ယစုချ့မး, ယကဒီၣ်တဲာ်ဝဲဖျါတထံၣ်ဃီလီၤ. မ့ၢ်ဆါနၤဂ့ၤသ့ၣ်န့ၣ် ကဆါတစဲးဖိလီၤ, ကဆါတကၠိဖိလီၤ. ဘၣ်ဆၣ်သနာ်က့သ့ၣ်န့ၣ် တၢ်လၢနတအီၣ်ဘၣ်နီတဘျီဘၣ်န့ၣ် တနၤညါအံၤနကအီၣ်ဘၣ်. နကစၢ်အိၣ်ဖျဲၣ်လီၤန့ၢ်ဃုာ်နတၢ်ဖိတၢ်လံၤတကုာ်အံၤန့ၣ် ယကကၣ်ထီၣ်, ကၣ်ထီၣ်မ့ၢ်ဝံၤလီၤဒုန့ၣ် နကအီၣ်ဘၣ်မး. ယကၣ်ထီၣ်မ့ၢ်ဝံၤလီၤဒုန့ၣ် ယကဒုးအီၣ်ပၠးဝဲနၤ. လၢဟီၣ်ခိၣ်ချၢအံၤန့ၣ်ယါ ကစၢ်တၢ်ဖိတၢ်လံၤ ကစၢ်ဘၣ်က့ၤအီၣ်ကဒါအံၤန့ၣ်ယါ, တၢ်အယၣ်သးတၢ်အဝံၣ်အဆၢဝဲန့ၣ်, ကၠီကၠီၤစွၤဧၢ, တစိၤလၢနတၢ်အိၣ်မူပူၤအံၤန့ၣ်ယါ, တမ့ၢ်လၢနသးပ့ၤနီၣ်ကသ့ဘၣ် ကၠီကၠီၤစွၤ, နၤအံၤနတၢ်ဘူၣ်ဖးဂ့ၤညါ, ပှၤလၢကအီၣ်လီၤဘၣ်က့ၤ ကစၢ်အိၣ်ဖျဲၣ်လီၤန့ၢ်ဃုာ်ကစၢ်တၢ်တကုာ်န့ၣ် တအိၣ်နီတဂၤဘၣ် ကၠီကၠီၤစွၤ. စးထီၣ်ဖဲန့ၣ် ကၠီၤစွၤတဂၤ ဒီးမဲာ်ထံမဲာ်နိ ဒီးတနီၤနီၤတရဲၣ်ရဲၣ်ဒီတဂၤလၢာ်ဘျီဒုန့ၣ်, ပျံၤတၢ်ဒိၣ်တလၢဒီး ကၠီၤစွၤတဂၤ ဆံၣ်ဆါဘၣ်အသးန့ၣ်လီၤ. အသးခုဒိၣ်တလၢဧါသ့, အထံဟဲလီၤလံ အထံဟဲလီၤလံ. အသးခုလၢပှၤကဒီၣ်တိၤအီၤဘျီဒုန့ၣ် ပှၤကကၣ်ထီၣ်အီၤန့ၣ်ဧါ. စးထီၣ်ဖဲန့ၣ် မ့ၢ်ကဘၣ် ဒီၣ်တဲာ်ဝဲဒၣ် သွဲၣ်တဲာ်ဝဲဒၣ် ကၠီၤစွၤအခါဘၣ်အဖျီၣ်ခံခါဘၣ်အပျံၤဖျါကလးန့ၣ်လီၤ. တုၤလၢအဒီၣ်တဲာ်ကၠီၤစွၤအခါဘၣ်ပျံၤဝံၤဘျီဒုန့ၣ်, မ့ၢ်ကဘၣ်ထုးလီၤဝဲဒၣ်ကၠီၤစွၤအဖျီၣ်ခံ အစ့းသီၣ်ဝဲဒၣ်ရၣ်ကလးန့ၣ်လီၤ. လၢတၢ်ဘှ့ၣ်တၢ်ဘှီၣ်အပူၤ လၢတၢ်ဘှ့ၣ်တၢ်ဘှီၣ်အဆၢကတီၢ်န့ၣ်, မ့ၢ်ကဘၣ်ထုးလီၤကၠီၤစွၤအဖျီၣ်ခံစ့းအသီၣ်အံၤန့ၣ်, မ့မ့ၢ်လၢကၠီၤစွၤအဂီၢ်န့ၣ်, လီၤဂာ်ကၢ်သိးဒီး လီသီၣ်န့ၣ်လီၤ. မ့ၢ်ကဘၣ်ထုးလီၤကၠီၤစွၤအဖျီၣ်ခံစ့းရၣ်ကလးဝံၤဘျီဒုန့ၣ်, တဲထီၣ်ကဒီးဝဲဒၣ်လၢ ကဲ, ပကစးထီၣ်မုၢ်နၤခီတၢ်အီၣ်လီၤနီၤ ကၠီၤစွၤနီၤ. မ့ၢ်ကဘၣ်န့ၣ် ယၤထီၣ်အဃဲၤဒီလၢပှၤဖှဲးပှၤကညီတဘ့ၣ်အံၤဘျီဒုဒီး, မ့မ့ၢ်လၢကၠီၤစွၤဟီဒုန့ၣ်, ကိးပသူထီၣ်ဝဲဒၣ်လၢတၢ်တဲာ်သူၣ်တဲာ်သးပူၤလၢကယဲၢ်မ့ၢ်အဂံၢ်ဘါအိၣ်သမျးန့ၣ်, ကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်န့ၣ်လီၤ. ကၠီၤစွၤကိးပသူထဲလဲၣ်ထဲလဲၣ်ဘၣ်ဆၣ်သနာ်က့သ့ၣ်န့ၣ်, အကလုၢ်သ့ၣ်တဖၣ်အံၤတဖျိးထီၣ်လၢဟံၣ်အချၢဘၣ်. လၢဂီၤခီအဆၢကတီၢ်, မူခိၣ်စူၤပတုာ်လံဘၣ်ဆၣ်သနာ်က့သ့ၣ်န့ၣ်, ခီဖျိလၢဘၣ်လၢတၢ်စူၤလါ တၢ်စူၤအခါအဃိသတးဒီး တၢ်ခဲလၢာ်န့ၣ် အိၣ်ဝဲဒၣ်ကၠီၣ်အုၣ်ကၠီၣ်ပိာ်န့ၣ်လီၤ. မ့မ့ၢ်လၢမ့ၢ်ကဘၣ်ဟီဒုန့ၣ်, ဆ့ၣ်နီၤကျဲအီ coffee လၢဖၣ်ကပူၤန့ၣ်လီၤ. လၢအဟံၣ်ဒီတဖျၢၣ်အပူၤန့ၣ်, တၢ်ခဲလၢာ်ခဲဆ့ ဘှ့ၣ်ဘှီၣ်ဝဲဒၣ်န့ၣ်လီၤ. ဖဲမနၤ မ့ၢ်တၢ်တိၢ်မှဲၣ်သၣ်ဧါ, မ့ၢ်တၢ်ကၣ်ထီၣ်တၢ် တၢ်နၢဃိဧါ, မ့ၢ်တၢ်နၢဆှံသ့ၣ်တဖၣ်န့ၣ်န့ၣ်, တအိၣ်လၢၤနီတမံၤလၢၤဘၣ်. မ့ၢ်ကဘၣ်ကျဲအီထံချီဘျီဒုန့ၣ်, အိးထီၣ်ဝဲဒၣ်အဟံၣ်အပဲတြီဖိဒီး ကသါန့ၢ်ကလံၤဆှံလၢဘျဲဘျဲကသါန့ၣ်လီၤ. မ့ၢ်ကဘၣ်ကသါန့ၢ်ကလံၤဆှံဘျီဒုန့ၣ်, တဂီၤညါအံၤ, တဂီၤညါအံၤဖးမုာ်ညါမုာ်. မ့ၢ်ကဘၣ်န့ၣ်, လၢအမဲာ်သၣ်ပူၤန့ၣ် တဖျါလီၤဂာ်ဒ်သိးဒီး ပှၤမံတဘျဲဘၣ် ပှၤမံဘၣ်တဘျဲဘၣ်နီတစဲးဘၣ်. မ့ၢ်ကဘၣ်အဖံးအညၣ်သ့ၣ်တဖၣ်အံၤန့ၣ်, ဖျါဝဲဒၣ်ဝါဖျိကလာ်ဒီး မ့မ့ၢ်လၢအပျုၤအနီၤဖံးသ့ၣ်တဖၣ်န့ၣ်န့ၣ်, လီၤဂာ်ကၢ်သိးဒီးအတၢ်ဟဲဂီၤဒိၣ်ထီၣ်န့ၣ်လီၤ. မ့ၢ်ကဘၣ်အီလီၤ coffee တကွံာ်, ဒီးကၠီၤထီၣ် coffee ခွးဒီး ဟဲဃီၤလၢဟံၣ်မဲာ်ညါ တၢ်တူၢ်တံၢ်တူၢ်တမှံၤအလီၢ် လၢအဲၣ်ခန်းအပူၤန့ၣ်လီၤယၤဒီးနီၤ. ဘၣ်ဆၣ်သနာ်က့ လၢအဲၣ်ခန်း sofa အဖီခိၣ် ခးဆ့ၣ်နီၤတဖျၢၣ်အဖီခိၣ်န့ၣ် ကၠီကၠီၤစှၤတဂၤတအိၣ်လၢၤဘၣ်. ခးဆ့ၣ်နီၤတဖျၢၣ်အံၤန့ၣ် အိၣ်ဝဲဒၣ်ကစဲကဆှီန့ၣ်လီၤ. လၢသၣ်လၣ်ပူၤနၤအံၤသ့ၣ်န့ၣ် သွံၣ်သ့ၣ်မနုၤသ့ၣ် တအိၣ်တီၢ်နီတစဲးဘၣ်. တၢ်ခဲလၢာ်န့ၣ် ဖျါဝဲဒၣ်ကစဲကဆှီဒီးဂ့ၤဂ့ၤဘၣ်ဘၣ်န့ၣ်လီၤ. တၢ်ခဲလၢာ်ခဲဆ့န့ၣ် တုၤလီၢ်တဟးဂီၤနီတစဲးဘၣ်ဒီး အိၣ်ဝဲဒၣ်ဒ်သိးဒီးအလီၢ်အကျဲအသိးန့ၣ်လီၤ. ဘၣ်ဆၣ်သနာ်က့ တၢ်အိၣ်ပိၢ်တခါဟီဒုန့ၣ် တၢ်ကမှံၤတဲာ်သူသူ သၢတဲာ် မ့ၢ်ကဘၣ်လဲၤဃီၤလၢတၢ်ကမှံၤတဲာ်သူသူသၢဘိၣ်အံၤ အခီၣ်ထံးဘျီဒုန့ၣ် အကပၤဘျီဒုန့ၣ် မ့ၢ်ကဘၣ်ထီၣ်ကွၢ် တၢ်ကမှံၤတဲာ်သၢဘိၣ်အံၤဒီးအခီၣ်တစဲးဖိဘျီဒုဒီး တဲထီၣ်ဝဲဒၣ်လၢ ကၠီကၠီၤစှၤဧၢ, နၤအံၤ နဘၣ်တၢ်အီၣ်နၤနၤအံၤသ့ၣ်န့ၣ် နလုၢ်နပှ့ၤအိၣ်ဒံးဘၣ်ဖၢလီၤ. ကၠီကၠီၤစှၤဧၢ, နတၢ်အလုၢ်ပှ့ၤဒိၣ်ကတၢၢ်, နပာ်ဒိၣ်အီၤအဒိၣ်ကတၢၢ်, ဒီးနဒုးအီၣ်အီၤအဆၣ် နဟးဃုဒုးအီၣ်အဆၣ်ကိးနၤဒဲးကိးနၤဒဲးတခါန့ၣ်ယါ. ကၠီကၠီၤစှၤဧၢ, အရသာဖးဝံၣ်ညါ, ယအီၣ်ဖးဝံၣ်ညါ, ဖးဝံၣ်သိဘၣ်ယၤညါ ကၠီကၠီၤစှၤဧၢ. မ့ၢ်ကဘၣ်နံၤကမှံထီၣ်လၢ တၢ်သူၣ်မံသးမုာ်ပူၤ, လၢတၢ်စ့ၣ်နးပူၤန့ၣ်လီၤ. မ့ၢ်ဘျီဒုန့ၣ် မ့ၢ်ကဘၣ်န့ၣ် က့ၤထံၣ်တမှံထီၣ်ကဒါက့ၤတၢ်လၢ ဖဲမနၤတၢ်လၢအမၤတ့ၢ်ဝဲဒၣ်သ့ၣ်တဖၣ်ကဒီးန့ၣ်လီၤ. လၢမ့ၣ်အူအဖီခိၣ် ကၢ်ထီၣ်ဃာ်ဒီးတၢ်ညၣ် မ့ၢ်ဘျီဒုန့ၣ် အထီၣ်အီၣ်ဒီး တၢ်ထီၣ်အီၣ်ထံ ဆံၣ်ဆံၣ်ဟီဟီဟဲဟဲဒီး အရသာအတၢ်ဝံၣ်တၢ်ဆၢသ့ၣ်တဖၣ် မ့မ့ၢ်လၢ မ့ၢ်ကဘၣ်အဂီၢ်န့ၣ် တမ့ၢ်တၢ်မၤသံတၢ်, တမ့ၢ်တၢ်အမူးတခါဘၣ်. မ့ၢ်အနုပညာတခါ, ခီပညီန့ၣ် အဲၣ်ဒိးတဲဝဲဒၣ် artist တခါယၤဒီးနီၤ, ဒ်သိးဒီးအနုပညာကစၢ်သ့ၣ်တဖၣ် အတၢ်ဖံးတၢ်မၤတခါခါနီၤ, မ့ၢ်ကဘၣ်န့ၣ် အဝဲ ပာ်လီၤအသးကါန့ၣ်ယၤဒီး ကဲ, ယကဘၣ်စးထီၣ်လဲၤတၢ်ဒီး ယကဘၣ်စးထီၣ်ဟးထီၣ်လီၤ. မ့ၢ်ကဘၣ်ဘှီထီၣ်အထၢၣ်အမီၤဆွံလီၤတၢ်ကူတၢ်သိးသ့ၣ်ဝံၤဘျီဒုန့ၣ်, တချုးလၢအလဲၤတၢ်ဒံးဘၣ်န့ၣ်, တချုးလၢအဟးထီၣ်ဒံးဘၣ်န့ၣ်, မ့ၢ်ကဘၣ်နုာ်လီၤဆိလၢတၢ်လုၢ်ထံအလီၢ်န့ၣ်လီၤ. မ့ၢ်ကဘၣ်လုၢ်ဂ့ၤထံသ့ၣ်မနုၤသ့ၣ်ဝံၤဘျီဒုန့ၣ်, ကွၢ်လီၤမဲာ်ကလၤ ဖှူထီၣ်သနါခိသနါခါ lotion သ့ၣ်မနုၤသ့ၣ် မၤနၢမူထီၣ်သးဒီးယံာ်မှ့ဒီး တိာ်ထီၣ်မဲာ်တူၢ်ဝံၤဘျီဒုန့ၣ်, ဒွံးဂီၤထီၣ်အပျုၤဒီး ဒွံးဂီၤထီၣ်အထးခိၣ်ဘ့ၣ်ဒီး နခါနံၤဂီၤကၠီကလာ်န့ၣ်လီၤ. မ့ၢ်ကဘၣ်န့ၣ် ကွၢ်လီၤအဂီၤတခီခီဒီး ကွၢ်လီၤအဂီၤလၢမဲာ်ကလၤတခီခီဒီး သူၣ်မံသးမုာ်ဒီး နံၤကမှံထီၣ်ဘျီဒုန့ၣ် တဲထီၣ်ဝဲဒၣ်လၢ တနၤညါအံၤ ယကဘၣ်ဟးဃုအီၣ်ယဆၣ်ဒံး လီၤဂာ်ကၢ်သိးဒီး မုဆိုးတဂၤ ဟးကစီၤခးအီၣ်တၢ်မံၤလၤယၤဒီး ပၢၤကီၢ်အခိၣ် ယဲၢ်နၤတဂၤ အဖိဟဲသီၣ်တဝီဝံၤတဝီ တဝီဝံၤတဝီ, ဘၣ်ဆၣ်သနာ်က့န့ၣ် ယဲၢ်အခိၣ်မ့ၢ်နီၤ ပၢၤကီၢ်အခိၣ်ယဲၢ်နၤတဂၤအံၤ လၢတၢ်သူၣ်လီၤဘှံးသးလီၤတီၤပူၤ လၢတၢ်သူၣ်စိာ်သးစိာ်ပူၤန့ၣ် ဖီၣ်ထီၣ်ဖိတဖျၢၣ်လၢအဟဲတလီၢ်လီၢ်အံၤန့ၣ်လီၤ. ဖဲမဟါတနံၤမုၢ်နၤခီ ပၢၤကီၢ်အခိၣ်ယဲၢ်နၤတဂၤ ဘၣ်ဟးလဲၤက့ၤဒီး ဘၣ်ဟးကွၢ်တၢ်သီတနၤကျၢၤအဃိသတးဒီး မံဘၣ်တဘျဲဘၣ်. Hello, ယၤ ပၢၤကီၢ်ခိၣ်ယဲၢ်နၤလီၤ. မ့ၢ် သရၣ်ဧၢ, ပထံၣ်တၢ်ဘိၣ်သၢဘိၣ်လၢကျဲကပၤလီၤ. အဆ့ၣ်န့ၣ်တဂ့ၤအါဘၣ်. ယဲၢ်ဖိတဂၤအံၤန့ၣ် ပၢၤကီၢ်ဖိတဂၤအံၤ အကလုၢ်န့ၣ် မၤသးဒ်သိးဒီး အကလုၢ်န့ၣ်တနီၤန့ၣ်လီၤ. ယဲၢ်အခိၣ် ပၢၤကီၢ်အခိၣ်ယဲၢ်နၤ ဆဲးကဒုလီၤအမဲာ်န့ၣ်လီၤ. မ့မ့ၢ်တၢ်မၤသံတၢ်အမူးယိယိန့ၣ် ဒီးယဲၢ်ဖိသ့ၣ်တဖၣ် အပျဲၢ်ဖိသ့ၣ်တဖၣ်အံၤန့ၣ် ကလုၢ်ကတနီၤညီထဲထဲအံၤတအိၣ်ဘၣ်. ဘၣ်မနုၤဒ်လဲၣ် ပျဲၢ်ဖိ, အခိၣ်သၣ်ဃံတအိၣ်ဘၣ်ဟီဧါ. တမ့ၢ်ဘၣ်သရၣ်ဧၢ, အခိၣ်သၣ်ဃံအိၣ်, တၢ်မ့ၢ်သး သရၣ်ဧၢ, နမ့ၢ်ဟဲကွၢ်ဒီးနနီၢ်ကစၢ်မး ကဂ့ၤဒိၣ်လီၤသရၣ်. ယဲန့ၣ် ကသါတဖိလီၤဟၢၣ်တထံၣ်ဒီး ပာ်လီၤဖိန့ၣ်လီၤ. ပၢၤကီၢ်ခိၣ်ယဲန့ၣ်တဂၤ မ့ၢ်တအီဘၣ် coffee နီတကွံာ်ဒံးဘၣ်ဒီး အတၢ်မၤကစးထီၣ်လီၤ. ကဘၣ်လဲၤလၢအတၢ်မၤလီၤ. ပၢၤကီၢ်ခိၣ်ယဲန့ၣ် ဖီၣ်ထီၣ်ကါသီၤဒီး ဟးထီၣ်လၢအပၢၤကီၢ်ရူပူၤန့ၣ်လီၤ. တုၤလၢအလဲၤတုၤလၢတၢ်မူးတၢ်ရၢ်ကဲထီၣ်အလီၢ်ဘျီဒုန့ၣ် ပၢၤကီၢ်ဖိသ့ၣ်တဖၣ် ကွီၤဃာ်ဒီးစံဘျီဒုန့ၣ် တြီဃာ်ဝဲဒၣ်စံဒီး မ့မ့ၢ်ပှၤကမျၢၢ်သ့ၣ်တဖၣ်အီၤဒုန့ၣ် လဲၤဖှိၣ်ဒီး လဲၤကွၢ်ဖှိၣ်တၢ်ဖဲဖဲ တၢ်ကဲထီၣ်သးအလီၢ်န့ၣ်လီၤ. ဖဲန့ၣ် ပၢၤကီၢ်ခိၣ်ယဲန့ၣ်တဂၤ လဲၤဝၢ်လၢပှၤကမျၢၢ်သ့ၣ်တဖၣ်ကဆိးဒီး လဲၤနုာ်လီၤလၢတၢ်ကဲထီၣ်သးအလီၢ်န့ၣ်လီၤ. အီ, သရၣ်ဟဲတုၤလံမုၢ်. Doctor လၢအဟးလူၤစံးကွၢ်တၢ်မူးတၢ်ရၢ်သ့ၣ် အမံၤလၢ Doctor စိဝင်းန့ၣ်န့ၣ် အထံၣ်ထီၣ်ယဲခိၣ်စိနၢ်ဘျီဒုန့ၣ် အဖျီၣ်ဃာ်ဒီးစုဖျီၣ်တခီခီဒီး တဲယဲခိၣ်ဒ်န့ၣ်န့ၣ်လီၤ. ပၢၤကီၢ်ခိၣ်ယဲခိၣ်စိနၢ်န့ၣ် ကွၢ် doctor အမဲာ်သၣ်ဘျီဒုဒီး Doctor, အဆ့ၣ်န့ၣ်မၤသးဒ်လဲၣ်. ယတယာ်ကွၢ်န့ၣ်န့ၣ် ပှၤသံအကၠိၣ်ဝဲအံၤန့ၣ်န့ၣ် ကဘၣ်သံကစးထီၣ်သံဝဲဒၣ်ဖဲ ဖီဖီမုၢ်တကွၢ်မုၢ်ဖဲမနၤ ဖီဖီမုၢ်တကွၢ်မုၢ်အဆၢကတီၢ်န့ၣ်လီၤ. ပှၤတဂၤအံၤအသံဒၣ်အံၤန့ၣ် လီၤဂာ်ဒ်သိးဒီး အကိာ်ဘိလိၤန့ၣ် ဘၣ်တၢ်သွံၣ်ဒီးပျံၤဘျီဒုန့ၣ် ကသါတပၢၢ်ဘၣ်ဘျီသံမး. မ့ၢ်ဘျီဒုန့ၣ် ကၢ်သိးဒီးအဝဲယူၤသး လီၤဂာ်ကၢ်သိးဒီးတၢ်ကၢတံၢ်ဃာ်အီၤဘျီဒုန့ၣ် လၢအစုဒ့ကိာ်လိၤလၢအခီၣ်ဒ့ကိာ်လိၤန့ၣ် အိၣ်ဒီးတၢ်ပူၤလီၢ်သ့ၣ်တဖၣ် ကၢ်သိးဒီးယမ့ၢ်ဘၣ်တဲဟီဒုန့ၣ် ပှၤတဂၤအသံလၢ အကသါတပၢၢ်ဘၣ်အဃိလီၤအသံန့ၣ်. ဖဲန့ၣ် သုးခိၣ် ပၢၤကီၢ်ခိၣ်ယဲနၤန့ၣ်န့ၣ် ယဲခိၣ်ယဲနၤန့ၣ်န့ၣ် ဒီးမ့ၢ်ကၢ်န့ၣ်ဒီးအသံဒၣ်အံၤဒီး အသံဒၣ်ယိယိဖိလီၤဒီး ဘၣ်မနုၤဃိလၢနသုတဲလၢအသံလီၤဆီလဲၣ်. ပၢၤကီၢ်ခိၣ်ယဲနၤန့ၣ် စးကဒီးဝဲဒၣ်ဒ်န့ၣ် ပှၤလၢအသံတဂၤအံၤန့ၣ် အမ့ၢ်ပိာ်ခွါတဂၤဒီး အမဲာ်သၣ်ထီၣ်လိာ်ထီၣ်လါဒီး အမဲာ်ကျိၣ်နါကျိၣ်ဒီး သံဝဲဒၣ်န့ၣ်လီၤ. ပှၤသံဝဲအံၤန့ၣ် လီၤဂာ်ဒ်သိးဒီးအပျံၤတၢ်ဖုးတၢ်ဝံၤဘျီဒုန့ၣ် အသံ. ဖဲန့ၣ် doctor န့ၣ် doctor စိမိန့ၣ် တဲကဒီးယဲအခိၣ်လၢ နကွၢ်ပၠးဝဲလၢအဖီလာ်တကုာ်မး. ဖဲန့ၣ် doctor န့ၣ် ကုၢ်ထီၣ်ပၠးဘၣ်ဝဲဒၣ်ပှၤသံတဂၤအံၤ လၢ ဘၣ်တၢ်ကးဘၢဃာ်လၢအဖီလာ်တကုာ်န့ၣ်လီၤ. ခီဖျိလၢ ယဲအခိၣ်ယဲနၤ အထံၣ်ဒၣ်ဝဲအံၤအဃိသတးဒီး အထံၣ်ဘၣ်တၢ်တခါအံၤအဃိသတးဒီး တုၤဒၣ်လဲာ်လၢ အသးပ့ၤနီၣ်အီအမိၢ်ထူ cigarette န့ၣ်လီၤ. ပှၤပိာ်ခွါလၢအသံတဂၤအံၤန့ၣ် လၢအဖီလာ်တကုာ် တၢ်တအိၣ်နီတမံၤလၢၤဘၣ်. အိၣ်ဖျဲၣ်လီၤန့ၢ်ဃုာ်အတၢ်ဖိတၢ်လံၤအက့ၢ်အဂီၤသ့ၣ်တဖၣ်န့ၣ်န့ၣ် တအိၣ်နီတမံၤလၢၤဘၣ်. ဘၣ်တၢ်ဒီၣ်တဲာ်ကွံာ်စးထီၣ်လၢအခိၣ်လၢထံးန့ၣ်လီၤ. လီၤဂာ်ကၢ်သိးဒီး တၢ်ဝဲအံၤန့ၣ် ကၢ်သိးဒီးမ့ၣ်အူအီၣ်ပာ်စၢၤဘျီဒုန့ၣ် ကၢ်သိးဒီးအသွံၣ်တဟးထီၣ်အါအါဘၣ်ယါဒီးနီၤ ဖဲအက့ၢ်အဂီၤအလီၢ်န့ၣ်န့ၣ် မၤသးကၢ်သိးဒီး ပှၤဒွဲၣ်ဒီးမ့ၣ်အူဘျီဒုန့ၣ် အဖံးအညၣ်အဘ့ၣ်အဖံးသ့ၣ်တဖၣ်န့ၣ် လီၤဂာ်ကၢ်သိးဒီးအက့ၤနုာ်လီၤလၢအကိပူၤန့ၣ်လီၤ. ပၢၤကီၢ်ခိၣ်ယဲနၤတဂၤ ဟါ, တၢ်အံၤမ့ၢ်မၤက့မနုၤဒ်လဲၣ်. မ့မ့ၢ်လၢ doctor စိမိဟီဒုန့ၣ် သရၣ်ဧၢ, တၢ်အဝဲအံၤန့ၣ် အဒီၣ်တဲာ်ဝဲဒၣ် အအိၣ်ဖျဲၣ်လီၤန့ၢ်ဃုာ်တခါအံၤဝံၤတထံၣ်ဃီန့ၣ်န့ၣ် ဒ်သိးဒီးအသွံၣ်သုတဖျိးထီၣ်အါအါတဂ့ၤအဂီၢ်န့ၣ် ထီၣ်ဝဲဒၣ်ဒီးမ့ၣ်အူတထံၣ်ဃီ ကၢ်သိးဒီးအညၣ်ကမံတထံၣ်ဃီန့ၣ် ကဘၣ်မ့ၢ်မၤဝဲဒၣ်ဒီးမ့ၣ်အူလီၤ, ဒွဲၣ်ဝဲဒၣ်ဒီးမ့ၣ်အူလီၤ. မ့တမ့ၢ်ဘၣ်ဟီဒုန့ၣ် ကၢ်သိးဒီးယ doctor ယတၢ်အိၣ်မူ ယတၢ်လဲၤခီဖျိန့ၣ်န့ၣ် ကဘၣ်မ့ၢ်ဃဲၤတဘ့ၣ်လၢအဃိလီၤဃာ်လၢမ့ၣ်အူအပူၤ, ဃဲၤတဘ့ၣ်န့ၣ် တုၤလၢ အိၣ်လၢမ့ၣ်အူကျါ ကဲၤဂီၤကၠီၣ်မးဒီး ဘၣ်သ့ၣ်သ့ၣ်အကဒီၣ်တဲာ်ဝဲဒၣ် ပိာ်ခွါဖိတဂၤအံၤ အအိၣ်ဖျဲၣ်လီၤန့ၢ်ဃုာ်အံၤလီၤ. တၢ်လီၤဆီလီၤကမၢကမၣ်တခါဟီဒုန့ၣ် အဒီၣ်တဲာ်ဒၣ်အစုလီၢ်စုကျဲအံၤန့ၣ် မ့ၢ်ပှၤလၢအဒီၣ်ညီနုၢ်တၢ်တဂၤ, ပှၤဝဲအံၤန့ၣ် ကဘၣ်မ့ၢ်ကသံၣ်သရၣ်မုၣ်တဂၤဂၤ လၢ doctor တဂၤဂၤလၢအဖှဲးတၢ်အကွဲးတၢ်သ့, မ့တမ့ၢ်ဘၣ်ဟီဒုန့ၣ် ကဘၣ်မ့ၢ်ပှၤတဂၤလၢအဒီၣ်ညီနုၢ်တၢ်ဖံးတၢ်ညၣ်တဂၤဂၤလီၤ. ဖဲန့ၣ်နီၤ ယဲအခိၣ်ယဲနၤတဂၤ ခိၣ်ကဖီနၢ်ကဖီထီၣ်ဒီး ခိၣ်ဒိၣ်နၢ်လဲၢ်ထီၣ်တထံၣ်ဃီန့ၣ်လီၤ. တၢ်မၤသံတၢ်အမူးဝဲအံၤန့ၣ် တမ့ၢ်တၢ်အမူးယိယိလၢၤဘၣ်. တၢ်အဝဲအံၤန့ၣ် မ့တမ့ၢ်ကလဲၣ်ဆါဆံး ခီပညီန့ၣ် တၢ်ဟ့ၣ်ကၣ်ယၤဒီးနီၤ တၢ်ဟ့ၣ်ဆၢက့ၤမ့ၢ်နီၤ တၢ်လၢကလဲၣ်ဆါဆံးန့ၣ် နမၤပာ်ယၤလၢညါခါန့ၣ် တဘျီညါယသးတမံနၤဘၣ်ဘျီဒုန့ၣ် ယက့ၤမၤက့ၤနၤမ့ၢ်နီၤ တၢ်သူၣ်ဆါသးဆါတၢ်ဟ့ၣ်ကၣ်ယၤဒီးနီၤ ကလဲၣ်ဆါဆံးယၤဒီး မ့တမ့ၢ်ဘၣ်ဟီဒုန့ၣ် မ့တမ့ၢ်ကလဲၣ်ဆါဆံးဘၣ် မ့တမ့ၢ်တၢ်ဟ့ၣ်ကၣ်ဘၣ်ဟီဒုန့ၣ် ပှၤလၢအမၤတၢ်ကကါအံၤတဂၤအံၤန့ၣ် ကဘၣ်မ့ၢ်အခိၣ်နူာ်တပှဲၤဒိၣ်ဒိၣ်ဘၣ်, ကဘၣ်မ့ၢ်စိတ်တစၢ်မ့ၢ်နီၤ ခီပညီစိတ်တစၢ်န့ၣ် ပှၤလၢသးတနီၤမၢဘၣ်မ့ၢ်နီၤ ခီပညီန့ၣ် ပှၤလၢကၢ်သိးဒီး ပျုၢ်တစဲးစဲးယါဒီးနီၤ ကဘၣ်မ့ၢ်ပှၤဘၣ်သးတၢ်ဆါမ့ၢ်နီၤ စိတ်ရောဂါ ခီပညီန့ၣ် အသးန့ၣ် ကအိၣ်ဒီး problem လီၤဒုန့ၣ် ယကၢ်န့ၣ်ယါဒီးနီၤ ဆိကမိၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် သုကနၢ်ပၢၢ်လီၤနီၤ Ringo အထးခိၣ်ထီယ့ၣ်နီၤ ဖဲန့ၣ်နီၤ ယဲအခိၣ်န့ၣ် ခီဆိ ဖဲတၢ်ကပိာ်ကပၤဖဲတဘိတယံၤ မ့ၢ်နသုထံၣ်ဒံး ကၢ်သိးဒီး ပိာ်ခွါဖိတဂၤအံၤ အကုာ်အကျီမ့ၢ်နီၤ လၢပှၤဒိးဘၣ်န့ၣ် မ့ၢ်နသုထံၣ်က့ၤဧါယါဒီး မ့မ့ၢ်လၢ ယဲအပျဲၢ်ဖိသ့ၣ်တဖၣ်န့ၣ်ဟီဒုန့ၣ်နီၤ ပၢၤကီၢ်ပျဲၢ်ဖိသ့ၣ်တဖၣ်န့ၣ် ဂံၤဂုၤခိၣ်ဒီး တဲဝဲဒၣ်လၢတထံၣ်ဘၣ် တအိၣ်ဘၣ်သရၣ်ဧၢ, ပဟးဃုသ့တနံၤကျၢၤလံ, ပတထံၣ်တၢ်နီတမံၤဘၣ်. ဖဲန့ၣ်နီၤ ယဲအခိၣ်ပၢၤကီၢ်အခိၣ်ယဲနၤတဂၤ ခိၣ်နူာ်စိးန့ၣ်လီၤ. မ့ၢ်ကၢ်န့ၣ် တၢ်အကုာ်အကျီဝဲအံၤန့ၣ် မ့ၢ်ပှၤမၤသံတၢ်ဖိတဂၤန့ၣ် ဟံးအတၢ်ဟီဧါ. ပှၤမၤသံတၢ်ဖိတဂၤအံၤ မ့ၢ်ဟံးအတၢ်အကုာ်အကျီတခါအံၤန့ၣ်န့ၣ် ဘၣ်မနုၤဃိလၢအဘၣ်ဟံးဝဲဒၣ်လဲၣ်. မ့တမ့ၢ်ဘၣ်ဟီဒုန့ၣ် မ့ၢ်အကအဲၣ်ဒိးပာ်တၢ်သ့ၣ်နီၣ်ဟီဧါ. ဖဲန့ၣ်အဆၢကတီၢ်န့ၣ် ပၢၤကီၢ်အပျဲၢ်တဂၤ, သရၣ်ဧၢ, နကွၢ်ပၠးဝဲလံ. ယဲဖိတဂၤအံၤန့ၣ် တ့ၢ်န့ၢ်ဝဲဒၣ်တၢ်တခါဘျီဒုန့ၣ်နီၤ, ဟဲဒုးနဲၣ်ပၠးဝဲဒၣ်ယဲအခိၣ်ယဲနၤန့ၣ်လီၤ. တၢ်အဝဲအံၤန့ၣ်မ့ၢ် မိၢ်ဝဲသၣ်သံသိအကုာ်အကျီန့ၣ်လီၤ. ဟါ, မိၢ်ဝဲသၣ်သံသိတကုာ်မုၢ် ပၢၤကီၢ်ခိၣ်ယဲနၤ ကနၣ်ထံထီၣ်တၢ်န့ၣ်လီၤ. မိၢ်ဝဲသၣ်သံသိအံၤ ဘၣ်မနုၤဃိလၢဘၣ်အိၣ်လၢပှၤသံတဂၤအံၤအကၠိၣ်ကပၤလဲၣ်. မ့ၢ်နၤသရၣ်, မ့ၢ်ဘျီဒုန့ၣ်ဧါရၣ်, လၢပှၤသံတဂၤအံၤအကၠိၣ်အကိာ်ပူၤအကပၤန့ၣ် လီၤဂာ်ကၢ်သိးဒီးပနီၣ်ကျ့ထံဧါ, ပနီၣ်ကျ့အသၣ်, ပနီၣ်ကျ့အကိာ်ပူၤအသၣ်သ့ၣ်တဖၣ်န့ၣ်မး, အမၤသးကဲဘုးဖဲအကိာ်ပူၤကပၤန့ၣ်သရၣ်. မ့ၢ်ပှၤမၤသံတၢ်ဖိတဂၤအံၤန့ၣ် တချုးလၢအမၤသံပှၤတဂၤအံၤဒံးဘၣ်န့ၣ် မ့ၢ်အဒုးအီၣ်တၢ်တခါခါတဲတဘၣ်ဘၣ်. ဖဲန့ၣ်နီၤ ပၢၤကီၢ်အခိၣ်ယဲနၤတဂၤ မိာ်ထီၣ်ကွၢ်တၢ်လၢမူခိၣ်တကပၤန့ၣ်လီၤ. တၢ်အၢၣ်တၢ်ခံးဘၣ်ဖၢန့ၣ်လီၤ. Doctor, ပှၤတဂၤအံၤမတဂၤလဲၣ်န့ၣ် နဃုသ့ၣ်ညါန့ၢ်လံဧါ. မ့ၢ်သရၣ်, လၢပှၤတဂၤအံၤ အဆ့ကၤထၢၣ်ပူၤန့ၣ် ယထံၣ်အစ့ဒၢ, လၢအစ့ဒၢပူၤန့ၣ် အိၣ်ဒီးအတၢ်ဂီၤသ့ၣ်မနုၤသ့ၣ်ခဲလၢာ်လီၤ. ပှၤဝဲအံၤန့ၣ် အမံၤလၢကၠီၤစွာ, မ့ၢ်ဘျီဒုန့ၣ် အကဲဝဲဒၣ် company သထ့တဂၤလီၤ, company ကစၢ်တဂၤလီၤယါဒီး မ့ၢ်ကၢ်န့ၣ် ပှၤဝဲအံၤ အထီၣ်ပှၢ်လံဧါ, အမါအိၣ်လံဧါ. မ့ၢ်သရၣ်, အမါအိၣ်လံ. ယဲအခိၣ်ယဲနၤတဂၤ ကသါတဖိလီၤစွံကလးန့ၣ်လီၤ. မ့မ့ၢ်ကၢ်န့ၣ်န့ၣ် ပှၤတဂၤအံၤန့ၣ် ကဘၣ်မ့ၢ်ပှၤတဂၤလၢ အမါအိၣ်, အမါအိၣ်လံနၤအံၤသ့ၣ်န့ၣ် ဟးထီၣ်ဟးဃုအီၣ်အဆၣ်လၢတၢ်ချၢလီၤဧါသၢ. ဘၣ်ဆၣ်သနာ်က့သ့ၣ်န့ၣ် ပှၤလၢအဟ့ၣ်ဆၢတၢ်အဟ့ၣ်ကၣ်တၢ်တဂၤအံၤ အဟ့ၣ်ဒၣ်အံၤန့ၣ် ယဲၢ်စဲးတလၢ, အဟ့ၣ်ဒၣ်အံၤန့ၣ် ဒိၣ်တလၢဆါတလၢ မ့တမ့ၢ်ဘၣ်ဟီဒုန့ၣ် ပှၤမၤသံတၢ်ဖိတဂၤအံၤန့ၣ် ကဘၣ်မ့ၢ်ပှၤတဂၤလၢအသူၣ်ဟ့အသးဟ့ပိာ်ခွါ, အသူၣ်ဆါအသးဆါပိာ်ခွါတဂၤလီၤ. စးထီၣ်ဖဲန့ၣ် ယဲအခိၣ် ပၢၤခီၣ်အခိၣ် ယဲနၤတဂၤ တၢလီၤအမိၢ်ထူကုာ်လၢဟီၣ်ခိၣ်လိၤဘျီဒုန့ၣ် ယီၢ်သံက့ၤမိၢ်ထူအမ့ၣ်အူဒီးအခီၣ်ဖံးန့ၣ်လီၤ. ဝံၤဘျီဒုန့ၣ် တဲထီၣ်ဝဲဒၣ်လၢ တၢ်အမူးဝဲအံၤယကလူၤ, တၢ်အမူးဝဲအံၤန့ၣ် ယပာ်လၢတၢ်မူးလီၤဆီလၢယဂီၢ်လီၤ. ပှၤမၤသံတၢ်ဖိတဂၤအံၤန့ၣ် တမ့ၢ်လၢအကပတုာ်ဝဲထဲတၢ်တဂၤအံၤဘၣ်. ကစဲးမၤတၢ်ဒံးဒီဒူၣ်ဒံး. ဘၣ်မနုၤဃိလဲၣ်, အစုလီၢ်စုကျဲလၢအဒီၣ်တိၤဘၣ်တၢ်ဖိတၢ်လံၤန့ၣ် အစုလီၢ်စုကျဲန့ၣ် ဖးဂ့ၤညါ ဖးလီၤတံၢ်လီၤဆဲးညါ. တၢ်ဝဲအံၤန့ၣ် တမ့ၢ်လၢအမၤဝဲဒၣ်တၢတၢတဘျီတမ့ၢ်ဘၣ်ဒီး လီၢ်ခံကတၢၢ်တဘျီနၤအံၤသ့ၣ်န့ၣ် တမ့ၢ်ဘၣ်ယၤက့ဘၣ်. ဖဲန့ၣ်အဆၢကတီၢ် မ့မ့ၢ်လၢမ့ၤကဘၣ်ဟီဒုန့ၣ် အိၣ်လၢဝ့ၢ်တဖျၢၣ်အပူၤ လၢဟံၣ်တၢးဒၢးကနၢၣ်တဖျၢၣ်အပူၤဘျီဒုန့ၣ် ကၠီၤဃာ်ဝဲဒၣ်ဒီးလံာ်အိၣ်တဘ့ၣ်ဘျီဒုန့ၣ်, လံာ်တဘ့ၣ်ဘျီဒုန့ၣ် ကွဲးနီၣ်ဃာ်တၢ်အမံၤအသၣ်တခါန့ၣ်လီၤ. လၢအလံာ်တၢ်ကွဲးနီၣ်ကွဲးဃါတဘ့ၣ်အပူၤန့ၣ် အိၣ်ဝဲဒၣ်ဒီးကၠီၤစွၤအမံၤန့ၣ်လီၤ. ကၠီၤစွၤအမံၤတဖျၢၣ်အံၤန့ၣ် တိာ်တဲာ်ဝဲဒၣ်ဒီး အမ့ၢ်ထံဖြၣ်ကလးဘျီဒုန့ၣ် တၢ်အမံၤဝဲအံၤန့ၣ် ကွဲးလီၤအသးလၢ ကၠီၤစွၤ ယကအီၣ်ဒီးမူၢ်သၣ်သံသိဝံၤလံ. မ့ၢ်ကဘၣ်အိးထီၣ်ဒီးလံာ်ကဘျံးလၢအသီတကဘျံးဘျီဒုန့ၣ်, လၢအလံာ်ကဘျံးအသီတကဘျံးအလိၤန့ၣ် အိၣ်ဝဲဒၣ်ထဲလံာ်ခီလီန့ၣ်လီၤ. ပှၤမံၤပှၤသၣ်တအိၣ်နီတဖျၢၣ်လၢၤဘၣ်. မ့ၢ်ကဘၣ်နံၤကမှံဒီးတထံၣ်န့ၣ်လီၤ. အတၢ်နံၤကမှံဝဲအံၤန့ၣ် ဂ့ၤဘၣ်ဆၣ်သနာ်က့သ့ၣ်န့ၣ် လီၤပျံၤလီၤဖုးဒိၣ်မးန့ၣ်လီၤ. လၢလံာ်ရိဒၢးတဖျၢၣ်အပူၤ, လံာ်ရိဒၢးတဖျၢၣ်အံၤ မ့ၢ်လံာ်ရိဒၢးသးပှၢ်လီၢ်လံၤတဖျၢၣ်န့ၣ်လီၤ. မူခိၣ်တစူၤလၢၤဘၣ်, မူခိၣ်စူၤပတုာ်လံဘၣ်ဆၣ်သနာ်က့သ့ၣ်န့ၣ် လၢလံာ်ရိဒၢးလီၢ်လံၤတဖျၢၣ်အပူၤအံၤန့ၣ် တၢ်ဘှ့ၣ်တၢ်ဘှီၣ်ဒိၣ်မးန့ၣ်လီၤ. မ့ၢ်လံာ်အိၣ်လီၢ်လံၤအကၠိနၢထီၣ်ဟီဧါ, ဒီးဖးကမူၣ်ဟီၣ်ခိၣ်ကမူၣ်သ့ၣ်အကၠိနၢထီၣ်, လၢတၢ်ကၠိနၢသ့ၣ်တဖၣ်အကျါအံၤန့ၣ် မ့ၢ်ကဘၣ်တဂၤ ဟးဃုအိးထီၣ်လံာ်သ့ၣ်တဖၣ်အံၤန့ၣ်လီၤ. အကူအသိးဃာ်ဝဲဒၣ်ဒီး ဆ့ကၤအလွဲၢ်အပန်းရောင် ဖီအလွဲၢ်န့ၣ်လီၤ. အတၢ်ကူတၢ်သိးအပိၢ်ဟီဒုန့ၣ် တဲဝဲဒၣ် သိးဝဲဒၣ်ကၢ်သိးဒီး ကၠိသရၣ်မုၣ်အတၢ်ကူတၢ်သိးမးနီၤ. ဘၣ်ဆၣ်သနာ်က့သ့ၣ်န့ၣ် တမ့ၢ်ကၠိသရၣ်မုၣ်တၢ်ကူတၢ်သိးဘၣ်ယၤဒီး အဆ့ကၤန့ၣ် တဲဒၣ်ယ့ၣ်ဘိ, ဆ့ကၤလၢအိၣ်ဒီးအနုၢ်ချံ ပှၤထီထီၣ်ဝဲဒၣ်ကျဲးကျဲးကျဲး ကၢ်သိးဒီးပှၤကၠိဖိဆ့ကၤလၢလာ်န့ၣ်မးနီၤ. ဘျီဒုန့ၣ် ကူဃာ်ဝဲဒၣ်ဒီးနံၣ်, မ့ၢ်ဘျီဒုန့ၣ် တဲဝဲဒၣ် မ့ၢ်ကဘၣ်န့ၣ် ဒိးဃာ်ဝဲဒၣ်ဒီးမဲာ်ဒိးကရံၣ်ဒံၣ်ဖိတဘ့ၣ်, မ့မ့ၢ်လၢအခိၣ်သၣ်ဃံဆူၣ်ဟီဒုန့ၣ် တရၣ်လီၤဝဲဒၣ်လၢၤဘၣ်. ဆူၣ်ကၢကဒိၣ်ထီၣ်ဃာ်အခိၣ်သၣ်ဃံဆူၣ်ဘျီဒုန့ၣ် မ့ၢ်ကဘၣ်န့ၣ် ဖျါဝဲဒၣ်ဒ်သိးဒီး ပှၤသညိးသပှၢ်မးနီၤ, သညိးသပှၢ်ဘျီဒုန့ၣ် ဖျါလီၤပာ်ကဲယၤဒီးနီၤ, အိၣ်ဒီးအဟံးဟၣ်, လီၤဂာ်ဒ်သိးဒီးပှၤမၤတၢ်လၢရူလၢတ့လၢသူၣ်က့သးပှၢ်တဂၤယၤဒီးနီၤ. မ့ၢ်ကဘၣ်န့ၣ် တလီၤဂာ်ဒ်သိးဒီးဖမနၤ လၢအိၣ်လၢတၢ်သွံၣ်တၢ်သွ့အကျါနီတစဲးဘၣ်, တဘၣ်ဆၢလီၤသးနီတစဲးဘၣ်, တလီၤဂာ်နီတစဲးလၢၤဘၣ်. မ့မ့ၢ်အခါအံၤဟီဒုန့ၣ် မ့ၢ်ကဘၣ်န့ၣ် လီၤဂာ်ဝဲဒၣ်ဒ်သိးဒီး ပှၤပိာ်မုၣ်တဂၤလၢအိၣ်မူဆဲးဆဲးလၤလၤ အိၣ်မူဘံၣ်ဘံၣ်ဘၢဘၢယၤဒီးနီၤ, မ့ၢ်လီၤဒုန့ၣ် လီၤဂာ်ဒ်သိးဒီး ပှၤဃုဖးလံာ်ဖးလဲၢ်မုာ် ပှၤအဲၣ်လံာ်အဲၣ်လဲၢ်ဘျီဒုန့ၣ် လီၤဂာ်ဒ်သိးဒီး ပှၤအိၣ်ခိးလံာ်ရိဒၢးအကစၢ်တဂၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် သရၣ်မုၣ်ဧၢ, လံာ်တဘ့ၣ်အံၤယငါန့ၢ်ဧါ. မ့မ့ၢ်လၢမ့ၢ်ကဘၣ်ဟီဒုန့ၣ် ကွၢ်က့ၤ, sorry, မ့ၢ်ကဘၣ်ဝဲလဲၣ်နီၤ, မ့ၢ်ကဘၣ်နီၤ, မ့ၢ်ကဘၣ်ဟီဒုန့ၣ် ကွၢ်က့ၤပှၤကၠိဖိတဂၤအံၤဒီး အန့ၣ်လီၤ, တၢ်မ့ၢ်သးဟဲကၠီၤယၤကးပျါတဘ့ၣ်န့ၣ်, ခီပညီန့ၣ် နမ့ၢ်ကငါလံာ်န့ၣ် နကဘၣ်အိၣ်ဒီးကးပျါမ့ၢ်နီၤ, ခီပညီန့ၣ် လဲၤမးတဘ့ၣ်ယၤဒီး မ့ၢ်ကဘၣ်န့ၣ် တဲက့ၤတၢ်ဒီးပှၤကၠိဖိအံၤန့ၣ် အကလုၢ်န့ၣ်သီၣ်ညါကပၢၤလၢနီၤ, ကလုၢ်န့ၣ်ဆၢပယိၤမုာ်မး. ဖဲလၢမ့ၢ်ကဘၣ်တြီလီၤဝဲဒၣ် ပှၤမံၤပှၤသၣ်မ့ၢ်နီၤ, ပှၤဟဲငါလံာ်အမံၤအသၣ်လၢ computer ပူၤအဆၢကတီၢ်န့ၣ် မ့ၢ်ကဘၣ်အမဲာ်ချံန့ၣ် လိၤဃီၤဝဲဒၣ်လၢ ပဲတြီအအိၣ်တကပၤန့ၣ်လီၤ. ပှၤလၢအဟဲနုာ်လီၤလၢ လံာ်ရိဒၢးပဲတြီအကိးပူၤတဂၤအံၤန့ၣ် မ့ၢ်ပှၤတဂၤလၢ ဟၢဖၢဖးဒိၣ် ဘျီဒုန့ၣ် မၤသးဘီၣ်ဘီၣ်မးနီၤ, မ့ၢ်ဘျီဒုန့ၣ် အညၣ်ဝါဝါ မဲာ်ပှာ်နါပှာ်ဘျီဒုန့ၣ် အမဲာ်သၣ်န့ၣ် လီၤကၢ်သိးဒီးအသိထီၣ်ဘျီဒုန့ၣ် မ့မ့ၢ်လၢပှၤတဂၤအံၤအကိာ်ဘိလိၤဟီဒုန့ၣ် လ့ၤဃာ်ဝဲဒၣ်ဒီးဖဲထူဖးဒိၣ်တပျံၤန့ၣ်လီၤ. ပှၤတဂၤအံၤန့ၣ် ထီၣ်ဃာ်အနၢ်ပာ်ထံးအနၢ်ကုဒီး phone ဘျီဒုန့ၣ် အကျါတံၢ်ဃာ်အနၢ်ပာ်ထံးဒီး phone ဘျီဒုန့ၣ် တဲ phone သီၣ်ဖးဒိၣ်ဖးဒိၣ်ဘျီဒုဒီး ဟဲနုာ်လီၤလၢ လံာ်ရိဒၢးပူၤန့ၣ်လီၤ. ပှၤတဂၤအံၤန့ၣ် ကျးထီၣ်အနၢ်ကုအနၢ်ပာ်ထံးဘီပာ်လိၤဒီး phone ဘျီဒုန့ၣ် ယတဲနၤလံတမ့ၢ်ဧါ, တဘၣ်မၢယမါသ့ၣ်ညါနီတစဲးတဂ့ၤ, ဒုးသ့ၣ်ညါယမါနီတစဲးတဂ့ၤနီၤ. တၢ်ပိာ်မုၣ်တဂၤန့ၣ် ပှ့ၤန့ၢ်အီၤကါတခိၣ်, ရဲၣ်ကျဲၤန့ၢ်အီၤကါတခိၣ်နၤဝၤ, ကယဲၢ်မ့ၢ်တၢ်လၢာ်ဘူၣ်လၢာ်စ့ၤန့ၣ် ယကလွဲလီၤန့ၢ်နၤစ့, ယကအိလီၤန့ၢ်နၤစ့ဒၣ်ဝဲ. တၢ်မ့ၢ်သးတၢ်ဂ့ၢ်လၢယပှ့ၤန့ၢ် ယတၢ်ပိာ်မုၣ်ဖိအကါန့ၣ်ဧါ, တဘၣ်ဒုးသ့ၣ်ညါယမါနီတစဲးတဂ့ၤနီၤ, ယတဲနၤန့ၣ် နနၢ်ပၢၢ်ဧါ, နနၢ်ဟူဧါ. လၢလံာ်ရိဒၢးတဖျၢၣ်အပူၤအံၤန့ၣ် ပှၤလၢဟဲငါလံာ်ဟဲကွၢ်လံာ်သ့ၣ် အိၣ်ခံဂၤသၢဂၤက့. ပှၤခံဂၤသၢဂၤအံၤန့ၣ် ကျ့ၣ်ဝဲဒၣ်ပှၤတဂၤအံၤတဘျးတဘျး, ပှၤလၢတဲ phone န့ၣ်ယါဒီးနီၤ ပှၤကျ့ၣ်အီၤနၤအံၤသ့ၣ်န့ၣ် အဝဲတခဲတၢ်နီတမံၤဘၣ်. ပှၤတဂၤအံၤန့ၣ် ဟးလၢလံာ်ရိဒၢးလံာ်သ့ၣ်တဖၣ်အကဆိးဘျီဒုန့ၣ် တဲပၠး phone တခီခီန့ၣ်လီၤ. မ့မ့ၢ်လၢမ့ၢ်ကဘၣ်ဟီဒုန့ၣ် တုၤဒၣ်လဲာ်လၢအစုသ့ၣ်မနုၤသ့ၣ်တဟူးတဂဲၤလၢၤဘၣ်. မ့ၢ်ကဘၣ်အပျုၤသ့ၣ်တဖၣ် ဝံၤထီၣ်ဒီး မ့ၢ်ကဘၣ်နံၤကမှံထီၣ်လၢအထးခိၣ်အနၢၣ်ထံးဖိတစဲးဖိန့ၣ်လီၤ. တၢ်လၢမ့ၢ်ကဘၣ်ဟးဃုန့ၣ် မ့ၢ်တၢ်အကၠိသ့ၣ်တဖၣ်အံၤလီၤ. တၢ်နၢ တၢ်အကၠိနၢသ့ၣ်တဖၣ်အံၤလီၤ. တၢ်အကၠိဝဲအံၤန့ၣ် မ့ၢ်ပိာ်ခွါသ့ၣ်တဖၣ်လၢ အဖောက်ပြန်မ့ၢ်နီၤ, ဒ်သိးဒီးအဲၣ်ဘၢအမါသ့ၣ်တဖၣ်အကၠိယါဒီး မ့မ့ၢ်လၢမ့ၢ်ကဘၣ်အဂီၢ်န့ၣ်န့ၣ် ပိာ်ခွါသ့ၣ်တဖၣ်န့ၣ် အကၠိ အမ့ၢ်အဲၣ်ဘၢဘၣ်အမါလံန့ၣ်နီၤ အကၠိနၢဘၣ်အီၤန့ၣ် အဝဲသ့ၣ်ညါလီၤ. ပိာ်ခွါလၢအဲၣ်ဘၢအမါဝံၤန့ၣ်န့ၣ် အဲၣ်ဘၢအမါသ့ၣ်တဖၣ်န့ၣ်န့ၣ် အကၠိနၢကကလဲၣ်န့ၣ် မ့ၢ်ကဘၣ်နၢဝဲဒၣ်ဘၣ်တထံၣ်ဃီလီၤနီၤ. တၢ်အကၠိဝဲအံၤန့ၣ် တၢ်တဂၤအံၤမ့ၢ်နီၤ တၢ်ဟဲနုာ်လီၤတဂၤအံၤန့ၣ် မ့ၢ်ပိာ်ခွါတဂၤလၢအဲၣ်ဘၢအမါဝံၤဒီး မ့ၢ်ပိာ်ခွါတဂၤလၢအဲၣ်ဘၢမါဝံၤအကၠိနၢထီၣ်န့ၣ်လီၤယၤဒီးနီၤ. ကျိၣ်အိၣ်စ့အိၣ်ဘၣ်ဆၣ်သနာ်က့သ့ၣ်န့ၣ် မ့ၢ်ပိာ်ခွါတဂၤလၢ ပကတဲယါလဲၣ် တတီဒီးအဖိအမါဘၣ်မ့ၢ်နီၤ. ခီပညီန့ၣ် မ့ၢ်ပိာ်ခွါတဂၤလၢတတီဒီးအဖိအမါဘၣ် အကၠိယါဒီးနီၤ တၢ်နၢထီၣ်ဝဲအံၤန့ၣ် ကဲပိာ်ခွါတဂၤလၢ တတီဒီးအဖိအမါဘၣ် ဟးအိၣ်ဒီးပှၤပိာ်မုၣ်လၢအဃၣ်ဃၢၤမ့ၢ်နီၤ အကဲဝဲဒၣ်တၢ်အနၢထီၣ်အကၠိဝဲအံၤန့ၣ်လီၤယၤဒီး မ့ၢ်ကဘၣ် ဂဲၤဆၢထၢၣ်ဒီး ပိာ်ထီၣ်ပှၤတဂၤအံၤအခံန့ၣ်လီၤ. မ့ၢ်ဘျီဒုန့ၣ် မ့ၢ်ကဘၣ်န့ၣ် တံၤဧၢ, တံၤ, ဖဲန့ၣ်နီၤ ပှၤတဂၤအံၤ အတဲ phone အဆၢကတီၢ်ဒီး ပာ်လီၤအ phone ဘျီဒုန့ၣ် ဃၣ်ကွၢ်ဃီၤတၢ်လၢ မ့ၢ်ကဘၣ်အအိၣ်န့ၣ်လီၤ. တုၤလၢအထံၣ်မ့ၢ်ကဘၣ်ဘျီဒုန့ၣ်နီၤ ပှၤတဂၤအံၤအမဲာ်ကျိၣ်နါကျိၣ်ဒီး အမဲာ်ချံပူၤန့ၣ် ပှဲၤဝဲဒၣ်ဒီးတၢ်မုၢ်လၢ်သ့ၣ်တဖၣ်န့ၣ်လီၤ. ဟါ, အဘၣ်လဲၣ်ဒ့မုၣ်, မ့ၢ်ကၠီ မ့ၢ်တံၤ, လၢလံာ်ရိဒၢးအပူၤန့ၣ် ပှၤတဲ phone တန့ၢ်ဘၣ်, တၢ်တဟံၣ်ခွဲးလၢတဲ phone ဘၣ်, ဘၣ်မနုၤဃိလဲၣ်န့ၣ်ဧါ, လၢလံာ်ရိဒၢးပူၤန့ၣ် အိၣ်ဒီးပှၤဟဲငါလံာ်သ့ၣ်အိၣ်က့, အိၣ်ဒီးပှၤဟဲဖးလံာ်သ့ၣ်အိၣ်က့မး, ဘၣ်ယိၣ်လၢကကဲထီၣ်တၢ်တံာ်တာ်လၢ ပှၤဖးလံာ်ဖိသ့ၣ်တဖၣ်အဂီၢ်မး, အဃိသတးန့ၣ် တဲ phone လၢလံာ်ရိဒၢးပူၤတန့ၢ်ဘၣ်ဒၣ်လီၤနီၤတံၤနီၤ. မ့ၢ်ဧါ ဖိဒိၣ်မုၣ်, sorry လီၤနီၤ တံၤတဲနီၤ, တံၤန့ၣ် တံၤတၢ်ဖံးတၢ်မၤအါန့ၣ်ဧါ, တံၤ company အီၤဒီးအိၣ်, မ့ၢ်ဘျီဒုန့ၣ် တံၤတဲဒၣ်လၢကျိၣ်ဖိစ့ဖိဂ့ၢ်အီၤဒီး အိၣ်မး အဃိသတးန့ၣ် တံၤညါ တံၤကျိၣ်တံၤစ့သ့ၣ်တဖၣ်န့ၣ် မၤအံၤတလၢၤမၤအံၤတကၠီလၢၤဘၣ်မး, အဃိသတးန့ၣ် ယအ့န့ယပျဲၢ်တဂၤန့ၣ် အဘၣ်နာ်န့ၢ်ယၤစ့န့ၣ် တနာ်ဝဲဒၣ်တလီၤတံၢ်လီၤဆဲးဘၣ်, မ့ၢ်ဘျီဒုန့ၣ် ကါတခိၣ်လၢန့ၣ် ယကပှ့ၤန့ၢ်ဖိဒိၣ်မုၣ်တဂၤစ့, အဃိသတးန့ၣ် အဝဲ ယဘၣ်တဲအီၤ ယဘၣ်သိၣ်အီၤမး. ပှၤတဂၤအံၤန့ၣ် အတဲဒၣ်ဒီးမ့ၢ်ကဘၣ်နၤအံၤသ့ၣ်န့ၣ် မ့မ့ၢ်လၢအမဲာ်ချံအီၤဒုန့ၣ် ကွၢ်ဝဲဒၣ်မ့ၢ်ကဘၣ် စးထီၣ်လၢမ့ၢ်ကဘၣ်အခီၣ် တုၤထီၣ်လၢမ့ၢ်ကဘၣ်အခိၣ်န့ၣ်လီၤ. အမဲာ်ချံအတၢ်ကွၢ်သ့ၣ်တဖၣ်အံၤန့ၣ် လီၤဂာ်ဒ်သိးဒီး ကအီၣ်သံသိကယုၢ်လီၤသံသိဘၣ်သး မ့ၢ်ကဘၣ်အခါအံၤအခါအံၤန့ၣ်လီၤ. အ ဖိဒိၣ်မုၣ်, ဖိဒိၣ်မုၣ်, တံၤတထံၣ်ဘၣ်နၤနီတဘျီလဲၣ် ဖဲဖဲအံၤ, နမၤတၢ်မၤဖဲဖဲ လံာ်ရိဒၢးတဖျၢၣ်အံၤပူၤဧါ. မ့ၢ်တံၤ, ယၤန့ၣ် ယမၤတၢ်မၤဖဲ လံာ်ရိဒၢးတဖျၢၣ်အံၤပူၤလီၤ. ယဟဲနုာ်လီၤတၢ်မၤအသီလီၤတံၤ. ယၤန့ၣ်ယမံၤလၢမ့ၢ်ကဘၣ်လီၤတံၤ. အီ, ဖိဒိၣ်မုၣ်မံၤလၢမ့ၢ်ကဘၣ်ဧါ. အ့ ဖိဒိၣ်မုၣ်ဧၢ, နမံၤန့ၣ်, နမံၤန့ၣ် အတံၤကနၣ်မုာ်ညါ, ဒ်နမံၤဂ့ၤ နမံၤမုာ်အသိးန့ၣ်, နကစၢ်နာ်က့ၤသ့ၣ်န့ၣ် ဒိၣ်တၢ်ဂ့ၤညါနီၤ. မ့မ့ၢ်လၢအတံၤဟီဒုန့ၣ်, အတံၤမံၤလၢအတံၤတဲာ်မီၤလီၤ. အတံၤန့ၣ်မ့ၢ်တၢ်သူၣ်ထီၣ်ဘှီထီၣ် company, company အကစၢ်တဂၤလီၤ. ဒ်သိးဒီးအတံၤတဲနၤဖဲမုၢ်ကၢၤန့ၣ်ယါ, ခီဖျိလၢအတံၤတ့ထီၣ်န့ၣ် company သ့ၣ်မနုၤသ့ၣ်ဘၣ်ဃးဒီးတၢ်သူၣ်ထီၣ်ဘှီထီၣ်, အဃိသတးန့ၣ် အတံၤတၢ်မၤအါအဃိသတးန့ၣ် အတံၤတဲဘၣ်ဖုး phone တစဲးဖိ, အဃိသတးန့ၣ် ဝံသးစူၤနီၤ ဖိဒိၣ်မုၣ်နီၤ. ပှၤမံၤလၢအတံၤတဲာ်မီၤတဂၤအံၤန့ၣ်, အတဲဒၣ်ဒီးမ့ၢ်ကဘၣ်န့ၣ်, တတဲဝဲဒၣ်ယိယိဘၣ်နီၤ. ဖီၣ်လီၤပၠးဒီး အကိာ်ဘိအဖဲဖးဒိၣ်တပျံၤဘျီဒုန့ၣ်နီၤ, မၤဟူးထီၣ်ပၠးဒ်သိးဒီးမ့ၢ်ကဘၣ်ကထံၣ်န့ၣ်နီၤ, ဖီၣ်လီၤဒီးအဖဲတခီခီ တရူးထီၣ်ပၠးဒီးအဖဲတခီခီဘျီဒုန့ၣ်နီၤ, ကွၢ်ဝဲဒၣ်လၢ မ့ၢ်ကဘၣ်အမဲာ်ညါန့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် တကတၢၢ်ဒံးဝဲဒၣ်ဖဲအံၤဒံးဘၣ်. အိၣ်ဒံးဝဲဒၣ်အကူးနီၣ်ဂံၢ်ခံနီၣ်ဂံၢ်သၢဒံးန့ၣ်လီၤ. ဘၣ်မနုၤဃိလဲၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, တၢ်တဲလၢအမုာ်ထီၣ်မုာ်ထီၣ်န့ၣ် အါတက့ၢ်လၢအထီလီၤမးနီၤ. ယဟးဃုကွၢ်ဝဲဖဲတၢ်တဲဖိတယုၢ်ဂီၢ်တယုၢ်ဂီၢ်န့ၣ်, ယလူၤဖးဒီးယလူၤကနၣ်ပၠးဝဲန့ၣ်, မၤသးတလီၤထုးန့ၢ်ယသူၣ်ယသးဘၣ်ဘျီဒုန့ၣ် ယတအဲၣ်ဒိးတဲဒုးဒိကနၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်က့ဘၣ်နီၤ. အဃိသတးန့ၣ် ယကနၣ်မ့ၢ်မုာ်မး ယၤနၤအံၤသ့ၣ်န့ၣ် ယအဲၣ်ဒိးတဲဒုးဒိကနၣ်က့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ်လီၤ. အဃိသတးဒီးမ့ၢ်ထီဘၣ်ဆၣ်သနာ်က့သ့ၣ်န့ၣ်နီၤ, ဆၢမုၢ်လၢ်လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် နသုကအိၣ်ခိးကနၣ်ဘၣ် အကူးနီၣ်ဂံၢ်ခံ နီၣ်ဂံၢ်သၢ နီၣ်ဂံၢ်အကတၢၢ်သ့ၣ်ယၤဒီးနီၤ. မ့ၢ်စံးဘျုးဘၣ် ဒီပုၢ်ဝဲၢ်မိၢ်ပၢ်သရၣ်သမါ မုၢ်ဂၢ်ဖါတံၢ် ပုၢ်ဒ့နီၢ်နီၢ်ကၠီကၠီ ကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel န့ၣ်လီၤ. ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.